ညါဒီပုၢ်ဒီဝဲၢ်, မၤလီၤစး ထံ, နီၢ်ဃုပၢ်, ဖီန့ၣ်န့ၣ်, တၢ်ဒိးအီၣ်ဒုးဒီဒူၣ်လံဖဲညါ, ပဒဲးအီၣ်ပီၣ်ကၠူခိၣ်မး, ညါဖိကၣ်နီၤ ဒီပုၢ်ဝဲၢ် ညါဂီၤမဲဒီး ဒီပုၢ်ဝဲၢ်, ညါဂီၤမဲကၣ်, ညါဖိဘၣ်ဒီပုၢ်ဝဲၢ်, လီၤအီၣ်က့ၤမး, ထံဆၢကူဝဲ, ဝဲဒုးဝံၣ်လီၤတံၢ်ကျး, สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီၤဒါယၤဒီးလံနီၤ, တဂီၤညါဒီး ပကဟဲသးအီၣ်က့ၤထံလၢခီၣ်ဘ့ၣ်ပူၤနီၤ ဃုမိၢ်နီၤ, အဝဲဒၣ်တချုးတၢ်ဖံးခးကသံၣ်ဒံးဘၣ်မးနီၤ, ပကဟဲဃုအီၣ်ညၣ်ဆိ, ဝဲသ့ၣ်သ့ၣ်မ့ၢ်ခးကသံၣ်ဘျီ ညၣ်ကအီၣ်ဘၣ်တၢ်ဖိကိးဖိဃၣ်နီၤ, လံကၠီနီၤ, လီၤပဟဲဃုအီၣ်ဆိမး ဒီပုၢ်ဝဲၢ် ဃုအီၣ်ဘၣ်တကိးနီၤ, တနံၤညါဆိကမိၣ်န့ၢ်န့ၢ်ဘၣ်ခိးကွၢ်ဘၣ်မးနီၤ, ပဃုအီၣ်ဃးအီၣ် ညၣ်ဖိမ့ၢ်ဝံၤမး ပကလဲၤဃုအီၣ်က့ၤတၢ်ဒိးတၢ်လၣ်နီၤ ဃုမိၢ်နီၤ, ကဲဒီပုၢ်ဝဲၢ် ပဃုအီၣ်ညၣ်ဟီ ခိးကွၢ်ကွၢ်ဒ်ပကန့ၢ်အီၣ်ညၣ်နီၤ ဃုမိၢ်နီၤ, ထံလီၤသံးထီၣ်လံ ဒီပုၢ်ဝဲၢ်, တၢ်တချုးဒီး ညၣ်အိၣ်ဒ်ခံဘ့ၣ်ဒီး အိၣ်ဃာ်ဘၣ်ဃုမိၢ်နီၤ, လ့ၣ်ချၢမး ဃုမိၢ်, အိၣ်လီၤဘိယၤ, အိၣ်ညၣ်လံ ညၣ်လံ ညၣ်လံ, ညၣ်လံ အိၣ်လၢတၢ်ပူၤ အိၣ်လၢတၢ်ပူၤ, က့ၤထီၣ်တၢ်ပူၤဆူ ဝဲက့ၤဝါထီၣ်လၢ, က့ၤဝါထီၣ်ပူၤဆူနဘုးကြီဘၣ်, တၢ်လီၢ်မၤညၣ်နီၢ်ဒိၣ်မး ညၣ်နီၢ်ဆံးလဲၣ်နီၤ ဃုမိၢ်, သ့ၣ်ညါဘၣ်လဲၣ်, ပှၤမၤသ့, ဆံးကလၢာ်လီၤ, ကံမၤရဲၣ်ရီပၢ်နီၤ, ဘၣ်ဒီးညၣ်နီၢ်ဆံးနီၤ ဃုမိၢ်, ပကလဲၤဃုလၢညၣ်ဂီၤမဲနီၤ ဃုမိၢ်, ဃုအီၣ်ဘၣ်တကိးညၣ်နီၤ ဒီပုၢ်ဝဲၢ် လၢခီၣ်ဘ့ၣ်ပူၤနီၤ တနံၤညါ ယဟဲကသုၣ်ကသုၣ်မုာ်မး ဒီပုၢ်ဒီဝဲၢ်ဧၢ, ဟးယီယီဒီး, အံၤန့ၢ်ညၣ်ဘၣ်နီၤ, ခီၣ်ဘၣ်တ့ၢ်ဒီးလၢ နုၤတက့ၢ်, ဆီလီၤဖဲလီၤနီၤ, ဆီလီၤဖဲလီၤကပဲာ်လီၤဆိဒံး ဆိကမိၣ်ဒီးလၢအကီလီၤဒီးညၣ်ကအိၣ်မး, ချၢၣ်ချၢၣ် ခီၣ်ဘ့ၣ်တဘ့ၣ်, ပှၤခီၣ်ပူၤအူနၤဒီပုၢ်ဝဲၢ်ဧၢ, ဒီးရ့လီၤနီၤ, အိၣ်ဒၣ်လၢကၠီၤကျီၤလၢဒၣ်, မ့ၢ်ပိာ်မုၣ်ဒီး သးပှၢ်တဲဒုးတလိာ်နၢ်ဘၣ်နၤ, နီၢ်ဃုမိၢ်ဒၣ် ပှၤ အက့ၤတံၢ်လီၤဒီဒူၣ်ဒၣ် က့ၤတံၢ်လီၤကလၢမုၢ်ကီးဒီဒူၣ်လံ, နက့ၤက့ၤတံၢ်လီၤကလၢနသ့အိၣ်ထီၣ်ဒံးဒီဒူၣ်ညါ, ခုဘၣ်နတလဲၤကွၢ်ကါဒံးဧါ, လဲၤကွၢ်ကါဒံးဘၣ်ဒီး မၤအီၣ်ဆိလၢညၣ်ဒီဒူၣ်လီၤ, တၢ်တလဲၤဒီး ပှၤနကွၢ်အံၤခီၣ်ဘျိးတက့ၢ်အံၤဘၣ်, ဘျိးဒၣ်ဝဲဆိ, တဘိးသူၣ်ဘိးသးဘၣ်လိၣ်ဘၣ်, မ့ၢ်က့ၤခီဒီး မ့ၢ်တဲဒၣ်ဖဲဒီးလီၤတံၢ်ကျါလီၤ, တဘိးသူၣ်ဘိးသးဘၣ်ကဲ, နကွၢ်န့ၢ်မးနီၢ်ဃုမိၢ်, နီၢ်ဃုမိၢ်, ကဲတမ့ၢ်ပှၤကးလံကးလီတၢ်လံ, မ့ၢ်ဧါ, နီၢ်, က့ညါတဲသိးပာ်နီၢ်ဃုဘၣ်, OK, မ့ၢ်ကန့ၣ်န့ၣ် ယကပျဲကလဲၤဝဲထံလၢဝဲပာ်လံနီၤ, မ့ၢ်, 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 ယကပျဲကလဲၤဝဲထံလံ ညၣ်နီၤ, ဝဲညၣ်ယၤ, ယမ့ၢ်ပျဲကလဲၤထံန့ၣ် ယဘၣ်သးထီၣ်မးလၢတဘ့ၣ်လီၤ, ယဘၣ်က့ၤလီၤက့ၤလၢန့ၣ်ယၤ ဃုအီၣ်ဘၣ်တကိးညၣ်လၢ ဘုကျါနီၤ ဒီပုၢ်ဝဲၢ်တနံၤညါ, ကလံၤဖိဝဲထီၣ်ကသုၣ်ကသုၣ်မုာ်မး. ဘၣ်ဟဲခါသ့ၣ်ထံၣ်ဃီလၢအံၤလၢ်, လၢဝဲ, လၢဝဲဘ့ၣ်, တၢးထီၣ်တၢးထီၣ်မးလီၤ ဒီးဝဲဘ့ၣ်, ဝဲမၤဆိလၢဘ့ၣ်, ခါသ့ၣ်တမ့ၢ်ဘၣ် ယပျဲကလဲၤက့ၤ, ယမ့ၢ်တၢးထီၣ်တၢးထီၣ်လီၤ, ဘၣ်ပဲာ်ထီၣ်ဖးတီၢ်ညါ. တၢ်န့ၣ်ယဲလီၤဂာ်လၢမူခိၣ်အဲၣ်ဒိးစူၤဝဲနီၢ်ကဘၣ်ဧၢ, စူၤယၤဘၣ်ဒီး, တနံၤညါအံၤဒုး, ဆိကမိၣ်ဒုးကလဲၤထီၣ်ကွၢ်ဆီမံၤတဘ့ၣ်, ဆီမံၤဒုး ဘၣ်လဲၤကွၢ်ခဲမုၢ်ဆါစဲးမး, မ့ၢ်လဲၤကွၢ်ဂီၤဂီၤဒီး အဝဲတဘၣ်ဒံးဘၣ်မး ဒီပုၢ်ဝဲၢ်မုၢ်ဆါတဟးဘၣ်မး, နာ်က့အိၣ်န့ၣ်ဒ်မံၤပှၢ်ဟဲကွၢ်ဒ်န့ၣ်တဘ့ၣ်, အဖးဘ့ၣ်, အလံၤမုၣ်တဲယၤလဲၣ်. အလံၤမုၣ်တဲဝဲဒၣ်, ဆီကံဒ့ ဆီကံဒ့ဆံးဆံးလီၤ, ဆီမံၤခီၣ်ဒ့မ့ၢ်ဒီး ဆီမံၤကံဒ့ဆံး, ဆီကံဒ့ပံကံနံၣ်လီၤ အတဲအဖု, အကွၢ်လီၤဒီးဖုဆီကံဒ့န့ၣ်, မ့ၢ်အလံၤဖးဒ့စဲး, မ့ၢ်ဖိခွါဒုးစဲးဝဲဂ့ၤဒီး, ထံလီၤဒံးဆိဒံးလီၤ, တၢ်ဝဲနီၢ်ဒိၣ်ဝဲခိၣ်နူာ်ဂ့ၤ ဘၣ်အီၣ်ဘၣ်ဆီကံဒ့သ့ၣ်ပှၤလူၤဘျီဝဲညါန့ၣ်, မ့မ့ၢ်တၢ်နတၢ်ကဒါန့ၣ် တၢ်အီၣ်တၢ်ကၠူၣ်ကၠူၣ်, ယဖိမုၣ်ဒၣ်, ဆီကံဒ့ပာ်မၤအီၣ်တလဲၣ်, ပှၤန့ၣ်အီၣ်တၢ်ဆူၣ်ဘၣ်. ကဲ ဒီပုၢ်ဒီဝဲၢ် ပဃုအီၣ်ဘၣ်တကိးညၣ်နီၤ, ပကဘၣ်ကပဲာ်ထီၣ်ထံ, ကပျဲဟးက့ၤလၢခီၣ်ဘ့ၣ်လ့ၣ်ပၤနီၤ ခုဘၣ်နီၤ, ပ့ၢ်ထီၣ်ဆိလဲၣ်လီၤ မ့ၢ်, ပဃုအီၣ်ဘၣ်တကိးညၣ်နီၤ ဒီပုၢ်ဝဲၢ်, တၢ်ဖီခိၣ်တချုးဘၣ်ဒီးလီၤသံးန့ၢ်ဘၣ် ကဲတထံဟဲက့ၤလီၤဘၣ်ဒီးလီၤသၢဘျီနီၤ ဃုမီၤ. ကဲအိၣ်လၢကဆူးယါန့ၣ်လီၤ ဘၣ်ဘုးအီၤလီၤနီၤ. နာ်က့မးလီၤသံးကဲးနီၤ. ပှၤခီမုၢ်ပှဲၤပီတက့ၢ်, အ့စ့လီၤ, လၢတၢ်အဲၣ်တၢ်ကွံန့ၣ်, နမ့ၢ်နံၤဟီန့ၣ်အဘျါလံ, ဘျါလံ, ဘျါလၢသးလီၤမး တၢ်ဖိလီၢ်န့ၣ်, နက့ဒီး, ထံလိလိာ်ကဟဲလီၤကတုၤတၢ်လီၢ်, လိလိာ်ခီၣ်ဘ့ၣ်ကပှဲၤပဲလၢန့ၣ်တီၤ ပဲလၢန့ၣ်တီၤ ပဲလၢတီၤဒီး, သၢတီၤညါန့ၣ်, ပဲသၢတီၤဒီး, ခီၣ်ဘ့ၣ်မ့ၢ်သးနဘၣ်ပဲယါန့ၣ်လဲၣ် တၢ်တိာ်ယါနီၤ, ထီၣ်လီၤဖဲညါဒီးဒီပုၢ်ဝဲၢ်ဧၢ, ညါအိၣ်ဝဲ ညါအိၣ်န့ၣ်အိၣ်လီၤတံၢ်ကျါ, ဖီဘၣ်တကိးညၣ်နီၤ ဒီပုၢ်ဒီဝဲၢ်ဧၢ, တၢ်ပူၤလၢ်ဝဲထံတဟဲလီၤဘၣ်တၢ်, တၢ်ပူၤကဲ, တဘၣ်နီတဘိမး, အတဘၣ်, မူခိၣ်ယထံအစံၣ်မးနီၢ်ကဘၣ်, အက့ၤထီၣ်ကဒါလီၢ်ခံဘၣ်ဒီး, က့ၤတၢ်လီၢ်န့ၣ်ထံယီၤညါ, ဖီဆိညါအိၣ်တၢ်ချၢကျါနီၤ, မူခိၣ်ထံညါတပူၤဘိ, မူခိၣ်ညါတပူၤဘိညါ, ညါဖိပြံတၢ်လီၢ်နီၤ, ညါဖိပြံသ့ဝံၤ, ညါအီၤမ့ၢ်, မ့ၢ်နီၢ်ကဘၣ်, မ့ၢ်နဘ့ၣ်လံနီၤ, တၢ်လီၢ်ဒီး, သးသ့ဒ်သ့ဒီး, တၢ်လီၢ်ဒီးခီနီၢ်ကီၢ်ကၢ်ယါဝဲ, ကဲဒ်လီၤ, ကျါကျါကျါ, ဆိကမိၣ်လၢပနၢ်လူၤဘၣ်ကၠီ, နဘၣ်, ယဲနဘၣ်ဟး, ဝ့ၢ်နီၢ်ခုမိၢ်, အိၣ်သ့သ့ဘျဲဒဲးလံ, ညါဝဲမဲာ်ယါဝဲ, အံၤ, ဒီပုၢ်ဒီဝဲၢ် နီၢ်ကဘၣ်, ဟဲက့ၤက့ၤ, ဟဲက့ၤက့ၤ, အံၤ, ဒီပုၢ်ဒီဝဲၢ်ဧၢ, နီၢ်ကဘၣ်, အဲၣ်ဒိးလဲၤဖီၣ်က့ၤယဲ, အံၤ နီၢ်ကဘၣ်ဧၢ, ဒီပုၢ်ဒီဝဲၢ်, ညါ, ညါ, မၤဒီးဘၣ်မၤသံးအီၤဟဲနီၤ, ဖီၣ်ဒီးနီၢ်ကဘၣ်, မဲာ်ယါဝဲဒီပုၢ်ဝဲၢ်, ညါဝဲမဲာ်သံးခီၣ်သံးခး နီၢ်ကဘၣ်ဧၢ, အံၤ တံၢ်တတီၤပာ်လူတၢ်ပူၤန့ၣ်, ဒီဒူၣ်နီၢ်ကမိၣ်, ပျဲကမၤမိၢ်န့ၣ်နၤ, အံၤဝဲ လၢတၢ်ကဆိးမး, ကဲဘၣ်ကးတၢ်လၢ အကဲ အကဲဒၣ်ဖျၢၣ်ဒ်, အိၣ်လၢခီၣ်ဘိဖီလာ်နီၤ, အိၣ်လၢတၢ်ကမၢဖီလာ်, ဒီဒူၣ်ယၤအံၤ, ညါပမဲာ်လဲၤလဲၤယၤ ဒီပုၢ်ဝဲၢ်, ကွၢ်လီၤကွၢ်နီၢ်ဃုမိၢ်, တံၢ်ကျးဒီပုၢ်ဒီဝဲၢ်ညါဂီၤမဲာ်, အံၤ နီၢ်ကဘၣ်ဖီၣ်ဖီၣ်, ဖီၣ်တန့ၢ်ကဲ, အတမူဒံးဧါ, အံၤ, ညါဂီၤမဲာ်လဲၤလဲၤနီၤ, ဖီၣ်တသ့ယဲၢ်လၢကျါကမျိုး, မ့ၢ်ဧါ, ဖီၣ်ဘၣ်မးကပၤတီတဲ န့ၣ်န့ၣ် မူလံ မူလံ နီၢ်ကဘၣ်ယဲၢ် တၢ်ဃဲၤ တၢ်ဃဲၤ တၢ်ဃဲၤ, မူထီၣ်ကညီညီလံ, မ့ၢ်ဒီဒူၣ်န့ၣ် ဒီပုၢ်ဝဲၢ်ဧၢ, ဒ်ခီမးဘၣ်န့ၣ်, ဒီဒူၣ်နီၢ်ကမီၤ မုာ်ဒီးလံတနံၤအံၤဒုး, မုာ်ဒီးလံဒီပုၢ်ဝဲၢ်, အီၣ်ဘၣ်လံ, တဃုအီၣ်တၢ်ညၣ်တၢ်နံၤညါအံၤ, တဂီၤအါဒီးက့ဘၣ်နီၢ်ကဘၣ်နီၤ, တဂီၤဘၣ်တၢ်ခံဂၤအံၤဒုး, တၢ်မ့ၢ်တၢ် ဘၣ်ဆိၣ်ဆိၣ်ဝါဘၣ် မူခိၣ်အီၤတစူၤဘၣ်, မူခိၣ်မုၢ်အီၤတကိးဘၣ်နီၤ, ကိးဘၣ်ဒီးဝဲ, လၢက့ၤတကိးလိာ်တိၢ်, ထဲဒုးနၣ်ရံၣ် 10 ဘျဲၣ်လံ, မံဆူၣ်မးကၠီဒါဒၣ်မး, တံၢ်ကျး, ယဲၢ်ဂီၤမဲာ်လီၤ ယဲၢ်လံဟီနီၢ်ကဘၣ်, ယထံၣ်လၢ, ယဘၣ်ယဲဒီး, အိၣ်ဒီးကရံ, မ့ၢ်အီၤ, အံၤ, စံၣ်ထီၣ်တၢ်ပူၤနီၢ်ကဘၣ်, ဒီဒူၣ်နီၢ်ကမိၣ်အိၣ်, ဘၣ်တီၢ်မးကူကြးကူကြး, က့ၤမနုၤလူၤဘၣ်ကၠီလိာ်သးန့ၣ်, မ့ၢ်ဧါ, အိၣ်, တၢ်, ကွၢ်တဖျါဘၣ်နၤ, ကွၢ်တဖျါဘၣ်နၤ, ကွၢ်မ့ၢ်ဖျါဘၣ်ဒုးဘၣ်ဒီးဒူၣ်နၤဒီပုၢ်ဝဲၢ်ဧၢ, ယပြၢလီၤဒုးအဘၣ်ဒီးဒူၣ်နီၢ်ကမိၣ်, လၢတဘုးယဲၢ်ဘၣ်န့ၣ်, န့ၣ်ထံၣ်ဘ့ၣ်ထံၣ်ဘ့ၣ်လီၤ, ဃးဃ့လံဒီးထံၣ်ဘ့ၣ်, ဒီပုၢ်ဝဲၢ်န့ၣ်အညါဘျုးဖိလံ, နကနၣ်ကွၢ်သီၣ်မး, အအိၣ်လ့ၣ်ပာ်ဒီးလ့ၣ်ပာ်ကၠီလိာ်သးန့ၣ်, ယမ့ၢ်ဃိဒီးပယမိၢ်လၢကျါဒီး အဝဲခီဘိလီၤတီၤလၢလီၤ, နပဲန့ၢ်ဝဲညီက့ဘၣ်န့ၣ်, ပဲက့ဘၣ်ယၤ, ပဲန့ၢ်အီၤဒံးဘၣ်ယၤ, ကဲလၢပာ်ယဲနီၢ်ကဘၣ်, နအိၣ်ပာ်အိၣ်ဒီး သးနီၢ်ထံဒ်နီၤ, အီနကသးသ့ဒီးထံန့ၣ် ဒီပုၢ်ဒီဝဲၢ်ဧၢ, န့ၢ်အီၤညၣ်နီၤ, ဝဲဒုး, အတံကျးဝံၤဝံၤလီၤနီၤ ကဘၣ်နီၤ, အဒီဒူၣ်ဒီးဟဲက့ၤစံၣ်လ့ ဘၣ်မၤဒီးသွဲဒၣ်ပာ်နီၤ, ဘၣ်မၤဒီးသွဲဒီး, န့ၣ်, လွံၢ်ပာ်ယဲ, နကဘၣ်, လၢန့ၣ်, ဒီးတၢ်အံၤဃီပၠးတၢ်ပၠး, လၢဝဲ န့ၣ်န့ၣ်န့ၣ် နီၢ်ကဘၣ် ဝါလီၤဝါလီၤ, အိၣ်ဒံးအိၣ်ဒံး နီၢ်ကဘၣ် ဝါလီၤ, အိၣ်ဒံးနီၢ်ကဘၣ် န့ၣ်န့ၣ်န့ၣ်, န့ၣ်န့ၣ်န့ၣ်, နီၢ်ကဘၣ် ယဲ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 , အိၣ်ဒံးအိၣ်ဒံး အကက့ၤကလၢဒီးနီၤ, တၢ်တဘိ, လီၤတၢ်လီၤ, အိၣ်ပူၤဘိညါနီၤ, ဆၢထၢၣ်ဘၣ်လၢတၢ်ကျိၤဒီး ပူၤလၢဝဲတၢ်အံၤဒီး ဒီးလံ ဘိလီၤဃံ, တၢ်ဃုပူၤကျါယဲ, န့ၣ်နီၢ်ကဘၣ်, ယဲနီၢ်ကဘၣ်, လ့ပာ်ပူၤဘိညါအံၤအံၤ, စးဝဲ, အိၣ်ဝဲ, ထံဒီးဖဲမုၢ်ကိး န့ၣ်, နဒီလီၤသွဲတသ့ယဲဘၣ် လၢ, န့ၣ်န့ၣ်န့ၣ်, အခီယပံန့ၢ်နၤတၢ်ဘှဲဒံး, တၢ်, ခံ, သၢ, တန့ၢ်ဒီး, ယဲ, ကဖျးန့ၣ်, ထီလၢခိခိၣ်ဒုးနဖီမ့ၢ်န့ၢ်ဘၣ်ဒုး, မ့ၢ်န့ၢ်ဝဲလၢနီၤ, န့ၣ်လံ, ယဖးဒိၣ်ဘိဒီး, မ့ၢ်န့ၢ်လၢနီၤ, ချၢတချၢဒံးလီၤ အံၤဒီပုၢ်ဝဲၢ် စးတချၢဒံးလီၤ, ချၢဒုးဒီဒူၣ်နီၤ ဃုအီၣ်လၢမုာ်မုာ်လီၤနီၤ တနံၤအံၤနီၤ, ဃုအီၣ်ဘၢဘၢလီၤဒီပုၢ်ဝဲၢ် ဃုအီၣ်ဘၣ်တကိးညၣ်နီၤ မုာ်မးဝဲဒုး, မုၢ်လီၤတံၢ်ကျး, မ့ၢ်ဘၣ် ညၣ်ဂီၤမ့ၢ်လီၤ ယထံၣ်ကးကးလီၤ, ယဝဲတန့ၢ်ဘၣ်, ဘၣ်တလးဘၣ်ဖးပျံၤညါက့နီၤ, တန့ၢ်ဧါ, မၤဃုာ်ဒီး ညၣ်ခါအံၤလီၤ, မ့ၢ်, ဘၢအီၣ်ဝံၣ်တနၤလဲၣ်, ဝံၣ်ကတၢၢ်, ပှၤလံမံၤပှၤဘၢဒၣ်မဟါတဘၢန့ၣ် ဝံၣ်တပှၢ်, ကဘၣ်မၤအါထီၣ်မုၢ်သၣ်သိၣ်ခံသိၣ်မး, ဖဲမုၢ်ဟါဒီး, ဂံၢ်တအိၣ်ဘၣ်အီၣ်တၢ်ယဲန့ၣ်, ဂံၢ်တအိၣ်ဘၣ်ဒီးဘၣ်, ဟးဘိကကဲလၢၤဘၣ်, ကယီကယီ, ဘၣ်ဂီၢ်လဲၣ်, ဒီပုၢ်ဒီဝဲၢ်နီၤ ကမ့ၢ်အါထီၣ်ဒီးညၣ်လီၤလံ, သးသံးဆိလံ, ကဒီးသးသံးဒီးလံနီၤ, သးသံးဒီးလံဒီပုၢ်ဝဲၢ်, ညၣ်ဒီပုၢ်ဒီဝဲၢ်, ဟံၣ်ကွၢ်ဒီပုၢ်ဒီဝဲၢ် ညၣ်လံ, ညၣ်နီၤ, ညၣ်မဒုးလဲၣ်ညၣ်ကျါ ညၣ်ဝီၤမဲနီၢ်ခုပၢ်ဧၢ, ဖီဒီး, ညၣ်ဒီပုၢ်ဒီဝဲၢ်, အံၤနီၢ်ခုပၢ်, ဖီန့ၣ်န့ၣ်, စဲးလံဖဲညါ, နအီၣ်ဘျဲဒီးနချၢးဖျၢၣ်, ညၣ်ဒီပုၢ်ဒီဝဲၢ် အံၤ, ဖီန့ၣ်ဖီန့ၣ်နီၢ်ခုပၢ်အံၤအံၤ, ညၣ်ဒီပုၢ်ဒီဝဲၢ်ဧၢ, ယဲ, သးခုမး, အိၣ်နီၢ်ခုမိၢ်လိၣ်တၢ်ဖီလာ်မး, ကွၢ်က့ၤယၤဝဲ, ဒီပုၢ်ဝဲၢ်, ညၣ်လဲၤလဲၤနီၤဒီပုၢ်ဝဲၢ်နီၤ, ဘိဘိသွါမးနီၢ်ခုပၢ်နီၤ, သွါယဲ, သွံၣ်အိၣ်ဒီးတၢ်ဘ့ၣ်နီၤ, မၤလၢသွံၣ် မၤမၤမၤ, တၢ်သွံၣ်လဲၤကလိာ်ဃီနီၢ်ခုပၢ်, နဂီၢ်လီၤ, ကြီဘၣ်ပျါလီၤ, ကြီဘၣ်, ဆိကမိၣ်နီၤ, ဝဲခီနီၤ, ဝဲခီဒ်ဘၣ်ဝါဝဲဒီး, တန့ၣ်ဟီ, အံၤအံၤ, ဒီပုၢ်ဒီဝဲၢ်, ဝဲခီသွံၣ် ဝဲခီသွံၣ်, အံၤနီၢ်ခုပၢ်ဧၢ, အတံၢ်ကျးနီၤ, န့ၣ်နီၢ်ခုပၢ်, န့ၣ်, မ့ၢ်အီၤ, ဘၣ်ဖီၣ်အဲၣ်တၢ်ကျဲ, ဘၣ်ဖီၣ်လၢနစုလဲၣ်, န့ၣ်လံ, တံၢ်ကျး န့ၣ်ညၣ်ပူၤလံနီၤ, ညၣ်ကျးဖီမးန့ၣ်န့ၣ်, ဘၣ်မၤမူၤန့ၣ်နီၤ, တန့ၢ်အီၤ, ဘၣ်မၤမူၤနီၤ, ညၣ်နီၤဒီပုၢ်ဝဲၢ်, ညၣ်ဒီးညၣ်ဒီးလံ, သးခုမး, ထံၣ်န့ၣ်ဘၣ်ဒီးတၢ်ကျိၤနီၤ, လဲၤလဲၤလဲၤ ဘၣ်ဒီးဘၣ်တၢ်ကျိၤလဲၤလဲၤလီၤလီၤဒီး ကဲစံၣ်ဒီးလၢထးဃီနၤ, ဘၣ်ကဲ, ဘၣ်ကဲ, ကဲစံၣ်အီၤဘၣ်ဒီး ကဲစံၣ်အီၤလၢတၢ်ကဆူးဝဲနီၤ, တထံၣ်န့ၣ်နီၤဘ့ၣ်, ဖိဘ့ၣ်ခံဘ့ၣ်ကဲ, ဘၣ်တဲာ်တီၤပာ်, ဘၣ်သးသ့အီၤ, သးသ့နီၤ, မၤလီၤညါလၢကုပူၤဃီ, မၤဖဲသ့ကဲနီၤ, ညါနီၤဒီး, လီၤပရိ, လီၤပရိ, အံၤနီၢ်ခုဘၣ် ဖီန့ၣ်ဆိတၢ်ဘ့ၣ်န့ၣ်, အံၤတခါကျါဘ့ၣ်, ယဲ, ယဲ, ယဲ ထီၣ်လၢ ခိခိၣ်သုခိၣ်လံ, ကဲ ဒီပုၢ်ဝဲၢ်, ခဲအံၤဒုး ကၠီဒၣ်ကသးသ့ဒီးလီၤ ပက, တၢ်လီၤပညၣ်ဒီးလၢကုပူၤလီၤနီၤ ဒီပုၢ်ဝဲၢ်, ညၣ်ဖိနီၤ ဒီပုၢ်ဝဲၢ်, ကွၢ်ဂ့ၤမးဝဲဒုး, ဘၣ်ဒီးနီၢ်မိၢ်က့ဘ့ၣ်ညၣ်အိၣ်အါနီၤ ကဘၣ်နီၤ, မူခိၣ်စူၤညၣ်ထီၣ်ဒံး, နီတဘျီညၣ်ကျါ, နီၢ်န့ၣ်နီတဘျီဘၣ်, တဒီးကးဘၣ်တနၤဃုဝဲဘၣ်, လၢဃုအီၣ်ဘၣ်တကိးညၣ်, မုာ်မး, ဒီပုၢ်ဝဲၢ်, ညၣ်ဂ့ၤမ့ၢ်အိၣ်နီတဘျီနဃုမး, ဒီးမၤအီၣ်ဘၣ်ဒံး, ဒီးတခွဲးန့ၣ် ညၣ်လံၣ်န့ၣ်, အတအီၣ်ထီၣ်ကလဲာ်အီၤ ညၣ်လဲၣ်, သီတခွဲးသီတအံၤ စီၤခွဲးစီၤအံၤဘၣ်, နီၢ်တၢ်ခါစီၤတခွဲး, ဒီးတကိး, ဃဲညၣ်လံၣ်ကဲ, က့ဝဲ, ညၣ်လံၣ်ဒီး, မ့ၢ်တဲသုဘၣ် ညၣ်လံၣ်, ညၣ်လံၣ်တွၤ, ဘၣ်ဒီးသံဝီၤဒ့ဖိတဘိဒီး, သံဝီၤဒ့ကျါအိၣ်အါဝးဝးလဲၣ်နီၤ, ကဲဒီပုၢ်ဝဲၢ် ခဲခဲပန့ၢ်ညၣ်ဖိနီၤ, ကွၢ်ဂ့ၤမးဝဲဒုး, လီၤတံၢ်ကျးဃုအီၣ်ဘၣ်တကိးညၣ်နီၤ ဒီပုၢ်ဝဲၢ် မုာ်မးတနံၤညါဒုး, ကပာ်သးသ့ဒီးလံ နီၢ်ခုဘၣ်, လီၤတဲာ်ဒ်န့ၣ်ဘိ, မ့ၢ်, အိၣ်ဒၣ်ပကိၢ်ဒံးနီၤ, ကဘၣ်, ဝဲသးထံထီၣ်ပၢၢ်ဒံးဧါ ဝဲက့ၤထီၣ်မိၢ်ပသး, ဝါဘၣ်မုၢ်, ကွၢ်ဂ့ၤမုၢ်တၢ်န့ၣ်, မ့ၢ်, ကွၢ်ဒံးကွၢ်ဒံး နကွၢ်ဖျါဘၣ်, အံၤလၢလၢကဆိးဘိ, ဒီးနဃုအီၣ်တချၢးနီတဘျီလံဒီး နဃုဘၣ်, အစံၣ်န့ၣ်နၤ ဖီၣ်တချုးယံဘၣ်နီၤ, လံဝါပာ် ညၣ်ဖိနီၤ ဒီပုၢ်ဝဲၢ်, ညၣ်ဂီၤမ့ၢ်ညါဝဲ, ဒီပုၢ်ဝဲၢ်, နီၢ်မိၢ်မ့ၢ်ခးကသံၣ်လီၤ ပဘၣ်ထုးအီၣ်ဝဲကးလီၤနီၤ, ဘၣ်ထုးထီၣ်ကးဝဲ, ဘၣ်က့ၤပာ်လၢဒဲပူၤဆိ, ဘၣ်ပာ်ဆိလၢဒဲပူၤ, ဘၣ်ပာ်နီၤ, ဘျုးသီ, ဘျုးသီဝဲ ညၣ်နီၤဒီပုၢ်ဝဲၢ်, ညၣ်ဂီၤမ့ၢ်ဖိ, လၢကုပူၤ, ကွၢ်ဂ့ၤလံ တနံၤညါဃုအီၣ်ညၣ်ဒီး, နဃုဘၣ်နီၤ, လဲၤလံ, တၢ်ပူၤဟဲလံ, တၢ်ပူၤဟဲဃီလံ, ညၣ်ဖိနီၤဒီပုၢ်ဝဲၢ်, ကျးလံ လဲၤလံနီၤကဘၣ်, ခီဘၣ်ဝဲဟဲက့ၤဝါထီၣ်လံဟီ, လၢကဆိးလံကဆိးကဲ ညၣ်လံအိၣ်ဝဲမုာ်, ဘျုးသီဒီဒူၣ်လၢတၢ်ဖီလာ်, ဘၣ်တကြၢး, ဒီးဖိန့ၣ်ဘၣ်ဒီး အိၣ်တၢ်ကဆိးအံၤ ဘၣ်တကြၢး, ကျဲၤဃုအီၣ်ဒီးလၢသီချၢးန့ၣ်, ကျဲၤဃုဒီးလၢသီချၢး, တၢ်ချၢးဒုးကွၢ်ဂ့ၤမး, တၢ်ချၢးဒုးန့ၣ်ပှဲၤပှဲၤလံ, တၢ်ခါဒုးပပျၢ်လီၤထံဒုးဘၣ် ပဟဲက့ၤပျၢ်လီၤက့ၤထံခဲကိာ်ဟီ, တံကျး, ဃုဘၣ်တကိးညၣ်နီၤ ဒီပုၢ်ဒီဝဲၢ်, မုာ်မးဝဲ, တၢ်ဘၣ်ဝဲလၢ တၢ်ဘၣ်ချိၣ်လဲၤလၢ, ချိၣ်လဲၤလဲၤ, တဘၣ်ညၣ်အီၤနီၤကဘၣ်, က့ၤထံၣ်လီၤဝဲထံၣ်ဘၣ်ထံတဒိၣ်ဘၣ်ယဲနီၤ, ပဲတံၤန့ၣ်နီၤ, ကမၤလၢချၢးလီၤနီၤ, ကမၤလၢချၢးဖးဒိၣ်လီၤဝဲ, နဲဒၣ်, ပျဲရၤလဲၣ် နကသးလၢထံချၢးဖးဒိၣ်လၢ်, ယဆိကမိၣ်အဝဲ, ပျၢ်လီၤထံဒံး ခီဘ့ၣ်ဝဲလၢ်, ထံလီၤလိၤဟဲလီၤကတၢၢ်လံ, ထံနီၤဒီးဝဲ, မၤကနၤလၢညၣ်အါအါ, ကၠီဒါကသးသ့အီၤထံချၢးတချၢးဒုးအယီယဲ, ညၣ်အိၣ်ဝဲ, ညၣ်အိၣ်ဝဲ, အဝဲဒၣ်, ဒွဲၣ်လီၤတဲဘဲလီၤညါထီၣ်မီၤဒၣ်ညါ ကလဲၤသးလၢလီၢ်တီၤလီၤန့ၣ်, သးဖဲလဲၣ်, ယၤမိၢ်ဘုဧၢ, ထံထံနီၤ. တၢ်န့ၣ် နလီၤဂာ်နီၢ်ပၢ်ဟီ, တဲန့ၣ်, နီၢ်ဘၣ်လၢနီၢ်ပၢ်ဟီဒီး ပနၢ်ဘုဘုတစံၣ်ဒီး, တၢ်တပှံ ယပၢ်ဘီဒၣ်, ပှၤတဲလိၣ်တိၢ်သီၣ်လိၣ်တိၢ်, ပနၢ်ဘၣ်ပနၢ်အီဘုသၣ်တပှၢ်တၢ်ယကိးလိာ်, ပှၤသးဘၣ်ယၤန့ၣ်, ဘုဒီးကလဲၤစံၣ်တၢ်ပနၢ်အီဘၣ်, တနီၤဘၣ်တနီၤဘၣ်လိၣ်ကတီၢ်, ပှၤသးဘၣ်ယၤန့ၣ်ဂၤတၢ် ထံၣ်ဘၣ်နီတဘျီ, လၢပၢ်, နခုပၢ်ပဲာ်သံးထီၣ်ဒီးထံဘီလီၤ, ထံဘီနခုပၢ်အံၤ, ထံဘီဝဲလၢခီၣ်ဘ့ၣ်ထီၣ်တီၤ, ကၠီဒါသးဒီးလံ ဒီပုၢ်ဒီဝဲၢ်ခဲခဲ ဘၣ်တကၠိဝဲ, ဖီၣ်ကွၢ်လၢဘူးကလီၤသ့ဒီးဒီပုၢ်ဝဲၢ်, ဘၣ်တကၠိဖိ, အညီမး, န့ၣ်နီၢ်ခုဘၣ်ဖျီတၢ်ချၢဘိ, ဟဲက့ၤထီၣ်နီၢ်ခုမိၢ်, တဲန့ၣ်ဒီး, မၤဒီးသွံနီၢ်ခုဘၣ်, န့ၣ်န့ၣ်န့ၣ်, န့ၣ်န့ၣ်, န့ၣ်န့ၣ်, ဝဲလီၤဒီး, ဒီးနသးထံတသ့ဒီး ညၣ်ဟဲဒီဒူၣ်လံ, သးဘၣ်ဃုအီၤလဲၣ်, နီၢ်ခုမိၢ်ဒီးဘၣ်တစးပီလံဒီး, မ့ၢ် မ့ၢ်ဝဲ, ညၣ်နီၤဒီပုၢ်ဝဲၢ်, လွံၢ်ဘိနီၢ်ခုဘၣ်, ကနၣ်ဒီး, ညၣ်ဂိၤမဲာ်နီၤဒီပုၢ်ဝဲၢ်, ဂ့ၤမးဝဲဒီး, ကဘၣ်တကိးညၣ်နီၤ ယဲၢ်ဘိဝဲနီၢ်ခုဘၣ်, မုာ်မးဝဲဒုး ယဲၢ်ဘိနီၤဒီပုၢ်ဝဲၢ်. အိ ဖးယီၤမုၢ်ဖးန့ၣ်မုၢ်, ဖးယီၤဒၣ်ဝဲနီၤ, ညၣ်မ့ၢ်အိၣ်တကဲလၢယၤ, မ့ၢ်, မ့ၢ်ဧါ, အဖျီကဒါလၢ, ယသးလၢယအိၣ်ယကခိးထၢန့ၢ်နၤဒ်မ့ၢ်န့ၣ်, ဘၣ်ဃုတနီၤဒၣ်ဝဲ, ဘၣ်ဃုဝဲတနီၤ မ့ၢ်ဝဲတနီၤယၤ, တၢ်ဘီမ့ၢ်ခးကသံၣ်ဘျီအသံလဲၤလဲၤဒီး, အသံက့ဘၣ် ဘၣ်သံသ့ကသံၣ်ခး, တၢ်ဃူတၢ်ဃာ်သံဘျီဘၣ်ကသံဘၣ်က့, နတုၤလီၤတၢ်တထံၣ်ညၣ်လၢမုၢ်, အထံၣ်လံ လၢလီၤဆီဒီးက့, ခုမိၢ်, ဒီးဘူးကသံးလံဘၣ်ထံၣ်ညၣ်လဲၣ်လီၤ, ညၣ်, နက့ၤသးထီၣ်ညၣ်လၢာ်လံဒီး, မ့ၢ်, ဖျီဃုာ်ဒီးညၣ်, ဘၣ်ဃုာ်, ထံၣ်အက့ၤစံၣ်လီၤ, မ့ၢ်, တၢ်ထံၣ်ဒီးဘူးကသံးလံတထံၣ်ညၣ်, လၢမုၢ်ကီးဒီးဘၣ်ယသးလီၤဒီးညၣ်လဲၤလဲၤဒီးနီၤ, အိၣ်ဒီးအိၣ်ဘိခံဘိဒီး ဒ်ထံၣ်ညၣ်စံၣ်လီၤဖဲမုၢ်ကီးဘိ, အိၣ်လၢၤဘၣ်ဃိးခုမိၢ်, မ့ၢ်ဘၣ်, ကဲဝဲလဲၣ်နီၤ, ဝဲပကသးထီၣ်တဝဲဒ်နီၤ မ့ၢ်က, ကွၢ်ကွၢ်ထံၣ်ဒီပုၢ်ဝဲၢ်နီၤ, အအိၣ်နီၢ်ခုဘၣ်လၢနလီၢ်ခံန့ၣ်, ပာ်ထီၣ်န့ၢ်ဆီလၢကျါ ကွၢ်ကွၢ်နီၤ ဒီပုၢ်ဝဲၢ်နီၤ, ဆိကမိၣ်ဒ်အိၣ်လီၤမး, ဟဲမုၢ်ကီးမးတပူၤညါဒုးနီၢ်ခုမိၢ်နီၤ, တသးလီၤဘၣ်ဒံးမးတခွဲးထီၣ်ဒီးဒူနီၤ, တၢ်ချၢဒ်မၤညီလီၤမး, လၢကဆိးလ့ကဆိးဘၣ်နီၤ, လၢကဆိးလ့ကဆိးဘၣ်, နီၢ်ခုမိၢ်နီၤ ကွၢ်ကွၢ်ထံၣ်နီၤ, လၢတကူတခါလီၤနီၤ, လၢတကူတခါ ဒၣ်ဝဲ, ပှၤန့ၣ်နၤလၢညၣ်လၢခံပူၤ, အံၤ နီၢ်ခုဘၣ် တစးဂီၤဒီး, ပာ်ဝဲ, လဲၤဒီးအံၤ, ဝံၤ, ဒီးတံၢ်ကျးဒီပုၢ်ဒီဝဲၢ်, ညါပာ် ပာ်ဝဲ, မ့ၢ်မးလၢတၢ်ဃၢၤန့ၣ်ထံဧါ, ကစံၣ်အီၤလူတၢ်ဃၢၤဘၣ်န့ၣ်, မၤသၢတၢ်တခါလီၤနီၤ, ဘၣ်လၢဝဲ, ယန့ၣ်နၤညါခဲကီးလိၣ်ဘၣ်, မ့ၢ် 1 ကံလိယၤတၢ်ခဲ, အိၣ်ဝဲ, အိၣ်ဝဲဘၣ်ဒီးနီၤ, အိၣ်ဒံးဒီဒူၣ်, တံၢ်ကျး 1 ကံလိ 1 ကံလိနီၤ, ဟဲမိၢ်ပၢ် 1 ကံလိ ကစၢ် 1 ကံလိ ဟဲမ့ၢ်ပှၤ 1 ကံလိ, အန့ၣ်ယၤ, အံၤ, ဖးဒိၣ်မးနီၤဃုဘၣ်, ဖးဒိၣ်နီၤ တၢ်ဘ့ၣ်နီၤ, အံၤ ဒီပုၢ်ဒီဝဲၢ်, တၢ်လၢလီၤဂာ်လၢညၣ်နိၣ်ပူၤမုၢ်စဲးန့ၣ်, ဘၣ်တၢ်လီၤန့ၣ်ဟီဒီး, နီၤ, တၢ်န့ၣ်ဘၣ်ဒီး မ့ၢ်ဘၣ်စဲးဒၣ်ဘၣ် ဒီးပတဲကမၣ်သ့ၣ်ကီးလဲၣ်, ယကမၣ်န့ၣ် ပအဲၣ်ဒိးနီၤမး, ပတဲကျၢၤဘၣ်နီၤမး, ဘၣ်သ့ၣ်ကီး, မ့ၢ်, လဲၤလံ, လဲၤဒ်လဲၤဒ်ဝဲပာ်အိၣ်ဒံးနီၤ, လဲၤဒ်ဝဲလဲၣ်နီၤ, တၢ်မ့ၢ်မ့ၢ်တၢ်ကျဲ, အညီမ့ၢ်ထံၣ်, လၢတဲကဒါတဘ့ၣ်နီၤဃုဘၣ်, ဝါ, အိၣ်ဒ့နီၤဃုဘၣ်ဧၢ ထံၣ်ထံၣ်ဖံးခိၣ်န့ၣ်ဧၢ, ထံၣ်ထံၣ်ဖံးခိၣ်, ထံၣ်ညါဘၣ်ဒီး, ထံၣ်လဲၣ်နီၤဘ့ၣ်, ဟဲထီၣ်, ပူညါ, ကဲဝဲ, လၢမၤဒီး, တၢ်ပူၤဆူ, တၢ်ပူၤတၢ်မ့ၢ်အိၣ်ညၣ်လံ, မ့ၢ်အိၣ်ညၣ်လံတၢ်ကျါန့ၣ်နီၤ, ဖးယီၤပယၤ နဘၣ်ဆဲးဂီၤဒီးနီၣ်က့ၤ, နဆဲးဂီၤနဟဲထံၣ်လီၤကဲ, ချိၣ်လဲၤလဲၤ, လဲၤလံဘၣ်ဒီးညါ, လၢမုၢ်လၢနီၢ်ကဲလီၤဒီပုၢ်ဝဲၢ် ညါပှဲၤပှဲၤညါ, ကဲဒီပုၢ်ဝဲၢ်ပန့ၢ်ညၣ်နီၤ, တၢ်ချၢဒီးပမၤလၢချံ, ကဲလီၤကဲလၢဖိလံၤဖိ, နကးလိဘၣ်က့ၤပာ်ဆိလၢဒဲး, တၢ်တဘ့ၣ်ဒီးကွၢ်ဂ့ၤလီၤတ့ၢ်ကျးဒီးဝဲ, အဒိတၢ်အံၤ, အံၤ, တစးယဲဘၣ်နီၤ ဃုမိၢ်နီၤ, ခွဲးလၢနီၤ ဃုမိၢ်တၢ်ခါန့ၣ်မၤလီၤ ကွၢ်က့ၤဝဲလၢသုးပူၤန့ၣ်နီၤ ခံဘိ, လီၤပျးဝဲလၢန့ၣ်နီၤ ကွၢ်ပျးဝဲန့ၣ်နီၤ န့ၣ်ဘူးပှဲၤတၢ်မူကီးဖျဲၣ်က့ၤဟးကန့ၣ်ဟီလီၤလီၤ, ကွၢ်ပျးကွၢ်တၢ်လီၤ, အိၣ်တၢ်ပျီပူၤယဲ တုၤလၢပသးအီၣ်ဝံၤခဲလၢာ် မ့ၢ်ပကပဲလီၤက့ၤထံကျါ, မ့ၢ်ပျဲလီၤဒီးဟဲကိးယၤဃုမိၢ်, မၤကန့ၣ်ဘၣ်ဟီဝဲဟဲလီၤဒီးတီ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  နသးအီၣ်တၢ်ဖီလာ်ကျါသ့ဘၣ်ယၤ ဝ့ၢ်ညၣ်အါလံ, ဖးအါက့မုၢ်တၢ်ချ့, ဆိကမိၣ်ညၣ်စှၤစှၤဒီး, အဘၣ်ဃုာ်ဒီးတကူဃါဘျီ ဆိကမိၣ်လၢညၣ်စၢ်နီၤ, ကုလီၤတီၢ်နီၤနီၤဘၣ်, လီၤတီၢ်က့ၤစံၣ်ကဒါလၢာ်, ညၣ်လိၣ်သံလဲၤလံ, နဲကျးသံချ့ကမီၤ, နဲဂီၤမဲာ်သံချ့မး, အသံချ့အအုၣ်ချ့, ပက့ၤတဲအီၣ်မံၤလီၤယၤ, သးဒီးချ့, လဲၤလဲၤ, လဲၤလံနီၤ, ထဲချိၣ်လဲၤ ချိၣ်ဒုးဒီးဒုးနီၤ, ချိၣ်ကျးအီၣ်ဘုကအုး, ကါန့ၣ်မ့ၢ်ဘၣ်ဘၣ်လၢတၢ်ခီၣ်ထံးခိၣ်န့ၣ်နီၤ, မ့ၢ်ဘၣ်ဘၣ်တၢ်ခိၣ်န့ၣ်နီၤ, ကဲဒီပုၢ်ဝဲၢ်နကွၢ်လၢတချၢးနီၤ တချၢး, တချၢးဒုးန့ၣ်ဘျုးကဲ, အကဲမးနီၤဃုမနီၤ, တပူညါဒီပုၢ်ဝဲၢ်, ဒိၣ်ဒိၣ်ဆံးဆံးနီၤဃုမနီၤ, တချၢး ခံချၢးလံနီၤဃုမနီၤ, ခံချၢး ဒီပုၢ်ဝဲၢ် ခံချၢး 1 ကံလိဝဲဒီး, ကဲပကလီၤဒီးလၢလၢ်ဒီး တၢ်လီၢ်ဒီး ညၣ်ဖိလဲၤလဲၤဒီပုၢ်ဝဲၢ်, ပှၤညၣ်ဘၣ်တကိး ပှၤညၣ်မုာ်မး, လဲၤဒီးသီချၢးလၢ်နီၤ, ပှၤအီၣ်ဒီးဘၣ်တကိးနီၤဒီပုၢ်ဝဲၢ် ကဲဒီပုၢ်ဝဲၢ်နီၤ, ပယါဒီးလၢသီတချၢးလီၤ ဃုမနီၤ, ဆိကမိၣ်တၢ်ချၢးဒ်ထံယီၤဒီးကစဲးဒီပုၢ်ဝဲၢ်, ထံယီၤဒီးကစဲးဒီး ပှၤအိၣ်ဘၣ်ဒီးတဲလီၤတ့ၢ် ဖးလဲၢ်ဖးယီၤဝဲဒီး, ဖးလဲၢ်ဖးယီၤဒီး, မ့ၢ်တအိၣ်ဘၣ်ဒ်သိး, မ့ၢ်အိၣ်ဒ်တၢ်ခုလီၤမးနီၤ, ဘၣ်သ့ၣ်သ့ၣ်အိၣ်မး, ကလံၤဖိဝဲကသုကသုမုာ်မးနီၤ ဃုမနီၤ, ဟဲဒီးတၢ်တကိးဘၣ်ကဲမုာ် ဝဲဒုး ဘၣ်လံဖိခွါကၠိပ့ၤဒုးနီၢ်ခုပၢ်ဧၢ, ဝဲမ့ၢ်ဘၣ်လံဖိခွါကၠိပ့ၤဒုး, မ့ၢ်ဖိခွါဒုး ပှၤအဲၣ်ဝဲဒၣ်ဒီး, အဲၣ်ဝဲဒၣ်တပှၢ် မ့ၢ်တၢ်ဃုအသး မ့ၢ်ဘၣ်လၢကၠိပ့ၤတၢ်မုာ်ဘၣ် မ့ၢ် နီၤ အဲၣ်ဝဲဒၣ်တံၢ်ဝဲ တၢ်ကအံၤဒီးတၢ်မုာ်ဘၣ် မ့ၢ်ဝဲန့ၣ် မ့ၢ်ဟဲန့ၣ် ကွၢ်လၢပနၢ်န့ၣ်လီၤ ဘၣ်အၢဘၣ်သီ နီၢ်ကမနီၤ ပျၢလီၤသးလၢကဘ့ၣ်လၢလဲၣ် စုလီၤသးဒီးဂၤ အလၢန့ၣ်ဘူးနီၢ်ခိဘၣ်နီၤ ကဒါသးဒီးလံ ဒီပုၢ်ဒီဝဲၢ် ခီတုၤလၢပထံမ့ၢ်လီၤကဆှီထီၣ်ဘျီဒီး ပကဖီၣ်ဘၣ်တကိးညၣ်နီၤ ပညၣ်မ့ၢ်အိၣ်စ့ၢ်ကီးမး ဆိကမိၣ်တကိးတဘိခံဘိနီၤ အိၣ်အါအိၣ်တဘိခံဘိကအိၣ်ဝဲက့ၤ နီၢ်ဃုမးဧၢ တၢ်ချၢဒုးထံယီယီဒိၣ်ဒိၣ်တၢ်ဒုး ဘၣ်ထံၣ်ညၣ်သ့ထီၣ်နီၤဘိလဲၣ် ကညၣ်တအိၣ်ဒီးမၤဘၣ်ကွၢ် ဘၣ်ကၢ်န့ၣ် တၢ်မၤဘၣ် မုၢ် တၢ်ဘၣ်ဖုအီၤခံဘ့ၣ်န့ၣ်ကဒီး ဝဲဘ့ၣ်စၢၤလီၤကဒါဖဲ ဝဲဘ့ၣ်ကိးတၢ်ဆၢ မ့ၢ်အိၣ်က့ၤဘ့ၣ်လီၤကါ ဖဲစၢၤကဘၣ်ဘ့ၣ်ကါ တထံၣ်ညၣ်သ့ထီၣ်နီၤဘိ အအိၣ်ဘၣ်န့ၣ် သးဘိလံခံဘိ သးခံဘိန့ၣ် ဘၣ်လိာ်သးဆံးလီၤလၢ အီၣ်ဘၣ်လီၤ အီၣ်ဘၣ်လီၤ မ့ၢ်ပာ်ဒီဒူၣ်လံ ဘၣ်လံ ဘၣ် ညၣ်မ့ၢ်အိၣ်ဒုးဖီၣ်န့ၣ်တၢ် ထံၣ်နီၤဘိဒီး တၢ်ချၢ တၢ်ချၢမ့ၢ်ညၣ်တအိၣ်ဘၣ်ပှဲၤတဲ ချိဘၣ်ဒိလဲၤလဲၤဒီး အိၣ်ဘိခံဘိဘၣ် အိၣ်ဖးယဲၢ်ဘိယံမး ညၣ်အိၣ်လၢဆွဲပူၤထူဝဲဒီး အဝါတၢ်ပူၤန့ၣ်နီၢ်ကဘၣ် ဝဲ နညၣ်ခံဘိက့မုၢ်လၢခံဘိလီၤဒီပုၢ်ဝဲၢ် တၢ်ဆၢဒုး တကဲးလီၤကဲးဘၣ်လီၤ မ့ၢ်တၢ် ကဘၣ်တဲဒၣ်တထံၣ်ညၣ်ကံနတဲအိၣ် ဆိကမိၣ်သးလၢ ထံ အိၣ်ဝဲအိၣ်တၢ်ပူၤ ဟဲဒီးမၤကသး ဝဲမၤယဲ အိၣ်တၢ်ပူၤဝဲဟဲပျီလီၤ ဖိမ့ၢ်မုၢ် နဝါလီၤဘၣ်ဆိ တၢ်ပျဲၢ်နီၤဖိမုၢ် ဆိအုလဲၤလဲၤ ယနီၢ်ကဒီးအုလဲၤန့ၣ် တထံၣ်အဂီၢ်ဒီးခိၣ်တၢ်ဃ့ဘျုးဘိညါဒီး ခံဘိနီၤ ခံဘိအံၤတသွါသွါဒိၣ်ဒိၣ်ယဘၣ်နီၤ လဲၤကဒီဖီတဘ့ၣ် ကဒီဖီသ့ၣ်အိၣ်က့နီၤ ဒီးညါလီၤမးဟဲထီၣ်ဘၣ်ကၢ်တဲ အိၣ်တၢ်ပူၤဝဲတၢ် ဟဲထီၣ်ဘူၣ်ယဘၣ်န့ၣ် တ့ဒၣ်န့ၣ် ချၢချၢဒုးတၢ် မ့ၢ်တဲလၢကဲးဒုးတကဲးနီတစဲးဘၣ် တၢ်ဘၣ်တဘိကဲ ညါသၢဘိကဲးဘိချၢချၢ သးက့ၤဒုးနီၢ်ကမၣ် ပလဲၤကွၢ်ပကါဟီ သၢဘိဒီပုၢ် ညါသၢဘိလီၤဒီပုၢ်ဝဲၢ်ချၢ ကွၢ်ပကါနီၤ ဘၣ်ညါဘိဘိဒီပုၢ် မ့ၢ်အီၤ နီၢ်ကၠီဘီးဝဲဒၣ်ဟီကါ ဘၣ်နီတမံၤလီၤ ဟဲဒၣ်တဂီၤဘၣ် ဒီးတၢ်ဒိး ယဲယၤ မ့ၢ်ဒုးဒီးအိၣ်လီၤ ညါ ယတဘၣ်လဲၤဝါထီၣ်လံာ်ခီၣ်ထံး ထီၣ်ဒိးအိၣ်မံၤမံၤ လဲၤကွၢ်လိတဆီမံၤ ဒီပုၢ်ဝဲၢ် တနံၤညါဒ်ပနၢ်ညါဒ်ဒီဒိၣ်လံနီၤ မ့ၢ်သးဒ်အိၣ်ဒံးမး တၢ်မ့ၢ်တၢ်ကိၢ်ဆါလံ မုၢ်ဟီန့ၣ် တဟဲလီၤဘၣ်လၢတၢ်ကိၢ် နၢ်ညါဒ်ပူညါဒီပုၢ်ဝဲၢ် စှၤဘၣ်နီၤဃုမနီၤ တနံၤညါ ကံလိဒုး ထံၣ်ဝဲလဲၣ်နီၤ ထံၣ်ဘၣ် နဖူလဲၣ်လဲၣ် နနၢ်လီၤဒီပုၢ်ဝဲၢ်နီၤ ခံဂၤဒုးကဲ ကဲပကက့ၤပာ်ဆိလၢဒဲနီၤဒီပုၢ်ဝဲၢ် ပကက့ၤပာ်ဆိလၢဒဲဘျီဒီး ပကလဲၤထီၣ်ဃုအဝဲတၢ်ဒိးတၢ်လၢ ပလဲၤကွၢ်ဝဲဆီမံၤ ပန့ၢ်ဆီမံၤဘ့ၣ်ဘ့ၣ် ဘၣ်တန့ၢ်တသ့မး မ့ၢ်တန့ၢ်ဘၣ်ဟီဒီးဝံၤဝဲန့ၣ် မ့ၢ်လံ ပက့ၤပာ်ဆိ ညၣ်ဖိလၢဒဲနီၤ ဝံၤဘၣ်မး ပလဲၤထီၣ်ဃုဘၣ်တကိးဒီးတၢ်ဒီး ပကတိၤလီၤသးလၢ ပှၢ်ပူၤဃီဒီး သုမ့ၢ် ပကၠိခိၣ်ဖဲလီၤနီၤ ပကၠိခိၣ်ဒီဒူၣ် လၢလါတဃၢၤ လဲၣ်တဃၢၤ ကဒဲးအီၤလၢလ့ခါထံးအဒီဒူၣ်ဒီးနီၢ်ခုမိၢ်, ပှၤခုမ့ၢ်ချ့မ့ၢ်အိၣ်ဘၣ်ဒံးတၢ်လီၢ်ဒီးနီၢ်, ခုမ့ၢ်ချ့တအိၣ်, မ့ၢ်ပှၤစူၤခိၣ်ဒီးလဲၤလဲၤ မ့ၢ်ပှၤစူၤခိၣ်ဒီး လ့ကျါကဒီးဒီဒူၣ် ဒဲးအီၤတနီၤ နီၢ်ခုဘၣ်, ဘၣ်ဒဲးအီၤတနီၤ, ဒဲးလၢကၠီနီၤအီၣ်လၢဝဲလဲၣ်, ဟဲကၠီဒီးအကဲန့ၣ်, ဒ်လဲၣ်, ကၠီကဘ့ၣ်ဖိဒီးယဲဒီး, ဃ့အီၣ်ယၤမူဒါ, က့ၤမ့ၢ်ကျိဖဲမဟါ ဃ့အီၣ်ယၤမူဒါ, မ့ၢ်ကကဒဲးအီၤတစဲးဖိနီၤ, ချီဒ်နီၤ, ဒီဒူၣ်နီၤ, ပှၤတၢ်ယီၤထီၣ်သီအါကဲ ပှၤတမၤထဲးပှၤတဃဲၤလီၤ, ပှၤတဃဲၤ ဒီဒူၣ် လ့ခီၣ်ထံးတၢ်လိၣ်တဟဲထီၣ်ဘၣ်နီတခီဘၣ်ဒံး, ကမိၣ်သးလၢတအိၣ်ဘၣ်, ဖဲအဝဲဒၣ်ဒ်ခဲမဟိဒီဒူၣ်မး, ဘၣ်လီၤနီၤ, ဘၣ်, ဘၣ်ယၤ, မၤအီၣ်တနီၤလီၤ, ကလဲၤထီၣ်ကွၢ်ဝဲလၢတၢ်ဖီခိၣ်လီၤ, ဖံဖိသၣ်အိၣ်ယၤနီၤ, ဖံဖိသၣ်မ့ၢ်အိၣ်ကမၤအီၣ်လီၤဖံဖိသၣ် ဆိကမိၣ်ဒီးကဖံဖိဒုးသၣ်ဝဲ, မ့ၢ်ဧါ, မ့ၢ်လၢသၣ်ကဘျံးသၣ်ဒီးဖိသၣ်ဟဲထီၣ်ဝဲလဲၣ်, တၢ်ခိၣ်တၢ်တအိၣ်ဘၣ်, တၢ်ဒိဖိ, တၢ်လ့ၣ်ဘၣ်ခိၣ်ကံၢ်ခိၣ်ဒီး လ့ကျါကျါအံၤ ဖဲဆဲးအီၤယုၢ်တဘၣ်နီၤ, ဖဲဆဲးယုၢ်တဘျီလၢတၢ်ယီၤတဘၣ်, မ့ၢ်ဘၣ်လၢတၢ်သူၣ်ဆါယၤယၤတဘၣ်လီၤ, နီၤ တၢ်ကျါကြၢးဘၣ်မ့ၢ်လၢပီၤသၣ်ကအိၣ်နီၤ, အိၣ်ဘၣ်ဒီးနီၤ, အိၣ်နီၤ, တၢ်ချံတၢ်ခုၣ်ယုၢ်ကလါ, တၢ်ခုၣ်ယုၢ်ကလါ, ဖံဖိလၢတၢ်အိၣ်ယၤ တၢ်ဘျံးလၢမၤအၢနၤ, နညါဒ်ကမၤအၢနၤလီၤ, တၢ်မ့ၢ်အိၣ် တၢ်မ့ၢ်အိၣ်ဘၣ်ဃီဒီး နဘၣ်က့ၤဘၣ်, တၢ်မ့ၢ်အိၣ်ဒီးကထီၣ်က့ၤနၤလၢလၢပှဲၤဘၣ်, မ့ၢ်, ဒ်အနၤဒ်လၢနမဲာ်လံာ်ခီတၢ် တၢ်ဘျံးတၢ်သၣ်တအိၣ်, တၢ်ဘျံးတၢ်သၣ်အိၣ်, မ့ၢ်တၢ်ဘျံး, အိၣ်ဖံဖိသၣ်လဲၤလဲၤတၢ်, မ့ၢ်, အိၣ်ဖံဖိသၣ်လဲၤလဲၤထီၣ်တုၤလံ ဖံဖိခိၣ်ထီၣ်တခံ, ပှၤပျဲဝဲလၢပိာ်ပာ်ဒ်န့ၣ်, အဝဲဒ်, တၢ်ဒ်လဲၤလဲၤန့ၣ်, ထီၣ်မ့ၢ်သ့ဘၣ်ထီၣ်ဘၣ်ယၤ, ထီၣ်မ့ၢ်သ့ဘၣ်ထီၣ်ဘၣ်ယၤ, မ့ၢ်ဘၣ်ကွၢ်လၢကွၢ်, အိၣ်ဒၣ်ဆံးခိၣ်, မ့ၢ်ဘၣ်က့ၤထီၣ်န့ၣ်ထီၣ်သ့မး ထီၣ်သ့ဖဲတၢ်ကဘျံးထံလီၤ, တၢ်ကဘျံးဒဲးလဲၤဃီၤလၢသူၣ်ကပၤဒဲးအိၣ်မး, တၢ်မ့ၢ်ဂၤတဘူၣ်ဘၣ်, ကွၢ်ကွၢ်ဒ်နီၤ, ကွၢ်လၢဖိဆံးဖိဒ်တၢ်ဝဲ, တၢ်မ့ၢ်ဟီၣ်မး, ကွၢ်ကွၢ်လၢဒ့ဟဲဃီၤလၢတၢ်ကဘျံးထံလီၤ, အတၢ်အိၣ်, မ့ၢ်အိၣ်ဘၣ်ထီၣ်တဂ့ၤနီၤကဘၣ်, အထူၣ်ထီၣ်လိၣ်ထီၣ်ဘၣ်, တၢ်လဲၤလဲၤဒီးဖံဖိ, ထီၣ်သ့ဘၣ် ကွၢ်ဝဲနၤလၢကီၢ် မ့ၢ်ဒ့အီၣ်က့ၤနၤ, ခုဘၣ်တကိးတၢ်လူလ့ခိၣ်လ့ကျါဒီပုၢ်ဝဲၢ်မုာ်မး, တနံၤ, ကွၢ်ဒီပုၢ်ဝဲၢ်ဧၢ, အကွၢ်ဒ်တၢ်ကဘျံးထူလဲၤလဲၤနီၤ တၢ်တအိၣ်ဘၣ်တၢ်ကဘျံးကျါ, ထူတစးဘၣ်နီၤကမိၣ်, တၢ်ဘျံးကလံၤပာ်ဒီးကဖံဖိ တၢ်တအိၣ်ဘၣ်ဒီပုၢ်ဝဲၢ်, အဝဲတၢ်အိၣ်လၢဖံဖိဖးဒိၣ်ခိၣ်ဒီးထီၣ်သ့ဘၣ်, တၢ်ဒ်တၢ်သ့သ့နၤဝဲ, တၢ်ဒီဒူၣ်ထီၣ်သ့ဘၣ်, ထီၣ်ဘူၣ်ဘၣ်, ထီၣ်သ့ဘၣ်တီတီကလီၤ sorry လီၤနီၤ, ဆိကမိၣ်ဒီးယကဟဲထီၣ်က့ၤနၤလၢ, နအီၣ်ထီၣ်တမဲာ်ဃံမးနီၤ, လိၣ်ဘၣ်လဲၣ်, sorry လီၤနီၤ, ပလဲၤကွၢ်လၢဆီမံၤဟီ, ပကလဲၤကွၢ်က့ၤလၢဆီမံၤဒီပုၢ်ဝဲၢ်, ပလဲၤကွၢ်ဘၣ်ဆီမံၤလၢပကဒဲးအီၣ်လိာ်ကွၢ်လၢခုမ့ၢ်ကရ့ၣ်စဲးမး, တၢ်ဒီးအီၣ်ဒုးဒီဒူၣ်လံဖဲညါ, ပဒဲးအီၣ်ပီစူခိၣ်မး, ပဒဲးအီၣ်ပီစူခိၣ်လၢပကလဲၤထဲးအီၣ်ဒီးအဝဲဒၣ်ခုမ့ၢ်ကရ့ၣ်စဲးမးနီၤ, ပှၤနီၤကမိၣ်ကွၢ်ကွၢ်တၢ်သ့, ထီၣ်ဒုးသ့, ထီၣ်မ့ၢ်ခးန့ၣ်နချံကွၢ်ဒ်, လိၣ်ဘၣ်နီၤ ဒီပုၢ်ဝဲၢ်နီၤ, ပသံတဘၣ်ဘၣ်နီၤ, လၢတၢ်ဖီလာ်ခံခိၣ်တဘၣ်ယံၤဘၣ်နီၤ, ပကလဲၤကွၢ်ကွၢ်လၢဘၣ်လီၤမးဘၣ်ဘ့ၣ်ဘၣ်နီၤကမိၣ်နီၤ, အဃိန့ၣ်ဒ်နံၤပဟဲကွၢ်ဒၣ်ဘၣ်တဘ့ၣ်မး, ကွၢ်ဘၣ်ဝဲစဲး, နီၢ်ဃုမိၢ်နီၤ, ဒီးခံခိၣ်ဘၣ်ယဲၢ်ဘၣ်နီၢ်ဃုမိၢ်, မ့ၢ်, ဝဲန့ၣ်, ပှၤဆဲဝဲဖးယံာ်လံက့ ပှၤအီၣ်ဘၣ်တဘ့ၣ်ယဲၢ်လဲၣ်နီၢ်ဃုဘၣ်, ပှၤဘၣ်ဝဲဒၣ်ဘၣ်ကီဘ့ၣ်ဘၣ်နီၢ်ဃုမိၢ်နီၤ, တဝဲတၢ်လီၤခီမးဃုမိၢ်, မ့ၢ်န့ၢ်ဘၣ်ဘၣ်နီၢ်ဃုဘၣ်, ဘၣ်ဘၣ်, ပှၤဘၣ်ဝဲ, ဘၣ်ဘၣ်, ဘၣ်ဘၣ်, တၢ်တၢ်စုမဲာ်လဲၤလဲၤလဲၤတကျါ, ဘၣ်နီၢ်ဘ့ၣ်ဘၣ်နီၢ်ဃုမိၢ်, မ့ၢ်, ဘၣ်နီၢ်ဘ့ၣ်ဘၣ်တဖုဝဲ, ကလဲၤတဲတဖု, အဝဲဒၣ်, ကမ့ၢ်က့ၤဟီနီၢ်ဃုမိၢ်နီၤ, က့ၤလီၤဒဲးလၢတၢ်ဆဲးလၤယၤဃုမိၢ်, က့ၤယၤ, ဒဲးလၢတၢ်ဆဲးလၤဝဲနီၤ, ကမ့ၢ်က့ၤခးကလၢထီၣ်လံနီၢ်ဃုမိၢ်, မ့ၢ်, လါလီၤဘီ, လါလီၤဘီလံဒၣ်, ဟါလၢ တၢ်ခံခိၣ်ထူဃ့ဒ်နီၤ တၢ်လီၤတီခံခိၣ်, လါဃ့န့ၣ်, ဖှ့ဒီးသၣ်ကဘျံးနီၤ, မ့မ့ၢ်ဖှ့ဒုးမၤသ့ၣ်မုၢ်လီၤတ့ၢ်, မ့ၢ်, အံၣ်ဆးမးဖှ့ ပှၤကလုာ်ဟဲကဒီးကိညါဝဲကဲနီၤ, ကမ့ၢ်ကြ့နီၤဒီပုၢ်ဝဲၢ် ပကက့ၤလီၤထဲးထီၣ်လၢလါနီၤ က့ၤတိၢ်လီၤတၢ်လၢလါတီၤနီၤ, ဒီပုၢ်ဝဲၢ် ကမ့ၢ်ကြ့လၢဂ့ၤမးနီၤ ဃုမိၢ်နီၤ, ထဲးအီၤလီၤနီၤ ဃုမိၢ်နီၤ, ထူဘိဖးဒိၣ်, အခါကကလၢလီၤနီၤ, အဂ့ၤ ပကထဲးအီၤလၢထူလီၤ ဒီပုၢ်ဝဲၢ် အဂ့ၤကျါဟီဒီး အိၣ်တီၢ်ဒၣ်ဝဲ, အဂ့ၤဖးဒိၣ်လီၤ ကဲထဲကိးန့ၢ်အမဲာ်ဟီကဒါလီၤ ဃုမိၢ်, ခဲခါဒ်အခါကကလၢလီၤ, လါလီၤဘီလံဒီပုၢ်ဝဲၢ်, ပကထဲးအီၤဒီးဖိခံခိၣ်ဘျီကဲနီၤ ဃုမိၢ်နီၤ, ဘၣ်, လါလီၤဘီလံနီၤ ဃုမိၢ်, အခါလၢ ကဲညါဒ်ဘၣ်ခိၣ်ဝဲဝဲဒ်, ဘၣ်လံနီၤ ဃုမိၢ်, ခုပၢ်, ဆိကမိၣ်သးကနၢဃိဒီးနီၤ တနံၤညါ, ဆိကမိၣ်သးတနံၤညါ ဟဲကွၢ်ဂုာ်ဒီပုၢ်ဝဲၢ်ဆီမံၤဘျီ ကက့ၤဖီဆီမံၤသ့ဒီပုၢ်ဝဲၢ်, ဆိကမိၣ်လၢသးမး တၢ်မ့ၢ်ပတဲတဘၣ်မးမူကီး, ဆိကမိၣ်ဒီးမၤဝဲခံဂၤဒီး အီၣ်ဘၣ်ဆီမံၤခီဒံးယၤ, အီၣ်ဘၣ်ဘၣ်ဒီပုၢ်ဝဲၢ်တနံၤညါ ပကက့ၤအီၣ်ဒီးခုမ့ၢ်ကြ့လီၤနီၤ, က့ၤဝဲအီၣ်ခုမ့ၢ်ကြ့ဘျီဒီး ပကဘၢအီၤဒီးညၣ်ဖိပြံ ပကကါချီဆံၣ်အီၤဒီး, ဘျီပက့ၤတ့အီၣ်ဘၣ်တကိးလၢဒဲဒီပုၢ်ဝဲၢ် ပတိၢ်လီၤသးလၢဒဲနီၤ, ကဲဒီပုၢ်ဝဲၢ် ခါအံၤတဲဒၣ်ထီၣ်ကျီၤအီၣ်သၣ်ကဘျံးသၣ်နီၤ, မ့ၢ်ဧါ, မ့ၢ်ဘျဲၣ်နၤန့ၣ်ကဲန့ၣ်, အီၣ်ဘၣ်ဘၣ်ဆိ, အလီၤတဲာ်ဒ်အပြံပြါလၢဝဲဒီးနီၤ ခုပၢ်, နက့ၤကဘ့ၣ်န့ၣ်နၤဟ့ၣ်မ့ၢ်က ထီၣ်သ့ဘၣ်က့ၤလီၤ. ယက့ၤအီၣ်ဒီးဘၢဖိဖျၢၣ်ခံဖျၢၣ်, ဘၣ်ဝဲကျ့, ခုဘၣ်, ထီၣ်သ့ဘၣ်ဟဲက့ၤလီၤ, ဟဲက့ၤလီၤ, တၢ်လီၤတဲာ်အဖျီဝဲယၤတဘၣ်, ဖျီဘၣ်အိၣ်ဒံး, တၢ်ဒီးဒိၣ်, လၢလဲၣ်ဒ့သၣ်လဲၣ်လဲၣ်, အိၣ်ဃုဖျၢၣ်နွံဖျၢၣ်ညါ ထီၣ်ဝဲလံဟီ, လဲၤထီၣ်မုၢ်ကီးလၢဝဲပှၤကဲဘုးလၢတ့ၢ်ကဆိးဟီဒီး, က့ၤလီၤက့ၤလီၤတ့ထီၣ်ထီၣ်တ့လၢအါ အဝဲဒီးဝဲ, တၢ်ဖျၢၣ်ဖျၢၣ်သွါမးမုာ်နီၢ်ခုဘၣ်, တၢ်ဖျၢၣ်သွါမး, တၢ်ကဘျံးသၣ်နီၤ, လွံၢ်ဖျၢၣ်, ဃိးဖျၢၣ်, အီၣ်စဲးဘၣ်ထံၣ်နီၤ. အသးမံကလၢာ်နီၢ်ခုဘၣ်, အသးမံကလၢာ်န့ၣ်, ဘ့ၣ်သၣ်နီၤဝဲ အသၣ်ဝံၤတၢ်မ့ၢ်တၢ်, တၢ်ဘျ့ခိၣ်ယၤချံဒိၣ်မး, လီၤစၢၤလၢယအိၣ်ပာ်အီၤ, တၢ်ဘျ့သၣ်နီၤ, ဝံၤမး, အဘၣ်တကိးလီၤဝဲ ဝံၤမးဝဲ, ဆံၣ်ဆၢသၣ်ဆံၣ်ဆၢ, တ့ကျးဒီးဝဲ, လဲၤက့ၣ်အီၣ်ဆိပတၢ်သၣ်ထံနီၤဒီးဝဲ, ဟဲပက့ၤလီၤလၢဒဲးဟီဒီး ပှဲၤထီၣ်ဝံၤမး တၢ်ဆံၣ်ဝံၤလံ, မၤန့ၢ်အီၤတၢ်ဆံၣ်ဒီဒူၣ်, တၢ်န့ၣ်, န့ၢ်အီၤလံမ့ၢ်ဧါ, ဘျုးဖျဲၣ်ညါမ့ၢ်ဧါ, ထီၣ်တတဲ ထီၣ်မုၢ်ကီးကဲဘုးနီၢ်ယါလၢနမီၢ်ဘၣ်, ဟဲက့ၤလီၤတဲထီၣ်တဲလဲၣ်, ပှဲၤသၣ်ဒိၣ်မး, သၣ်ဖးဒိၣ်နီၤ, သၣ်ဖျၢၣ်ဖျၢၣ်ဒိၣ်မး, ဆံၣ်ဆၢဆံၣ်ဆၢ, တၢ်မ့ၢ်တၢ်ချံဒုးနယူကျိဒုးနကီကတၢ်, ချံတပြဲ တၢ်ဘျံးခိၣ်ချံတပြံဘၣ်, ချံဖးဒိၣ်, ကဲပက့ၤလီၤ, လၢဒဲးဟီဒီးပှဲၤ ပက့ၤလီၤတ့အီၣ်တၢ်ဘၣ်တကိးဟီနီၤ, ကဲဒီပုၢ်ဝဲၢ်နီၤ တနံၤညါဒုး, န့ၢ်အီၣ်တၢ်တအါဘၣ်နီၤ ဃုမနီၤ, န့ၢ်အီၣ်ဒုးညၣ်ဒုးဒီဒူၣ်လီၤဒီပုၢ်ဝဲၢ်, လဲၤဃုအီၣ်တၢ်ဒိးတၢ်လၣ်ဆိကမိၣ်ပကလဲၤကွၢ်ဆီမံၤတဘ့ၣ် ပတန့ၢ်အီၣ်ဘၣ်ဒီပုၢ်ဝဲၢ်, ဆီမံၤတဘၣ်ဘၣ်နီၤ ဝံၣ်ဆှါတခိၣ်နီၤ ပတဒိးဟ့ၣ်ကွၢ်ဝဲလၢဒီပုၢ်ဝဲၢ်ဘၣ် ပဟဲက့ၤလီၤကွၢ်လၢတၢ် အတဘၣ်လၢၤဘၣ်, အတဘၣ်ဘၣ်ဒီပုၢ်ဝဲၢ်, အတဘၣ်နီတဘ့ၣ်ဒီးဘၣ်ဒီး ဝဲဒၣ်ဘၣ်ဒီးတလဲၤတဆီမံၤဘၣ်ဒီးမးဘၣ်, မ့ၢ်တၢ်တလဲၤဆီမံၤဘၣ်, ပထဲအီၤဒီးပီကၠိခိၣ်တဘိခံဘိနီၤဒီပုၢ်ဝဲၢ်နီၤ, အိၣ်ဒုးအိၣ်ဒီဒူၣ်ဒီပုၢ်ဝဲၢ်, ပမၤဒီးဘီၣ်ဝါဒ့နီၤ, မ့မ့ၢ်ဘီၣ်ဝါကျ့ၣ်ဒုးအိၣ်ဝဲဒီပုၢ်ဝဲၢ်, တၢ်တိၤဒီးအိၣ်ဘၣ် ပလီၢ်ထဲအီၤဝဲလဲၤလံအိၣ်တ့ၢ်က့ၤအဒ့လီၤ, အမိၢ်အနီၢ်ကၢ်ဖျၢၣ်, ဆိကမိၣ်ဒုး ပန့ၢ်ညၣ်ဖိဒီဒူၣ်နီၤဒီပုၢ်ဝဲၢ်အံၤတနံၤညါ, နီၤဃုမနီၤ, ညၣ်ဖိဒုးတစှၤဘၣ်ဒီပုၢ်ဝဲၢ်ဧၢ, အိၣ်ဝဲဒီးတကံလိာ်ဖျဲၣ်, တစှၤဘၣ်ညၣ်ဖိ, ညၣ်ဖိမ့ၢ်ဖိ, ပကဘၣ်သံဃၢၤဝံၤလီၤနီၤ, ဘၣ်သံဃၢၤဘၣ်ပဲအံၤ, ပန့ၢ်ဒီးခုၣ်မ့ၢ်ကြ့နီၤဒီပုၢ်ဝဲၢ်, ခုၣ်မ့ၢ်ကြ့ဒုးပထဲအီၤလၢအထူလီၤ, အဂ့ၢ်ဒုးအိၣ်မး အဂ့ၢ်ပတမၤအီၣ်ဘၣ်, အဂ့ၢ်န့ၣ် အဝဲအါထီၣ်ဒီးဒီးဘ့ၣ်ဒီးမးဆိကမိၣ်, ဒီးမၤအီၣ်ဒီးသၣ်ကဘျံးသၣ်ဖျၢၣ်ခံဖျၢၣ် ထီၣ်သ့ကၢ်န့ၣ်လီၤမးဒီး, ထီၣ်ကဲဘုးနီၢ်ဆါလၢသ့ၣ်ခံတဘျီ, ထီၣ်တသ့လၢၤ လီၤတသ့လၢၤ, မၤတဲက့ၤသးတအီၣ်လၢၤဒီး, ဘျီဒုး ယထီၣ်န့ၢ်ဆူၣ်န့ၢ်က့နၤ, ဒီးန့ၢ်ဝဲသၣ်ကဘျံးသၣ်ဖျၢၣ်ခံဖျၢၣ်, ဒီးပီကၠိခိၣ်တစဲး ဒီးဘီၣ်ဖျၢၣ်ခံဖျၢၣ်, ဘျီဒုးဒီးအကဲခုၣ်မ့ၢ်ကြ့, ဘျီဒီးညၣ်ဖိနီၤ ညၣ်ဖိဒီးအါကတၢၢ်လီၤဒီပုၢ်ဝဲၢ်, ပဆိကမိၣ်ဒီးညၣ်ဖိဒီးပကကၢ်အီၤတနီၤမး, ပကကၢ်ဘျီဒီးပကချီဃုာ်ဒီးဘီၣ်နီၤ ကမီၤထံဆှဲ, ထံဆှဲ ပကချီဘဲထီၣ်ဒီးတၢ်ဒိးစဲး, ဘျီဒီး ပကဝံၤအီၤဒီးမ့ၢ်ဂ့ၤတိၢ်မးဒီပုၢ်ဝဲၢ်, ညၣ်ဖိဒီးပကဘၢတကယီလၢတနီၤ, ကဲဒီပုၢ်ဝဲၢ်, ကသ့ကဝါဆှံဆိန့ၣ်နီၤ ဘျီတ့အီၣ်ဘၣ်တကိးခဲကိးနီၤ, ကဲဒီပုၢ်ဝဲၢ်နီၤ, ပကဒိထီၣ်ဆိလၢပဘီၣ်နီၤ, ဘီၣ်ဒီးလွံၢ်ဖျၢၣ် ယဲၢ်ဖျၢၣ်နီၤ ဃုမနီၤ, ဘီၣ်နီၢ်ကၢ်ဖျၢၣ်လၢဘီၣ်ဝါဒ့လွံၢ်ဖျၢၣ်, ပကဘိထံပကချီဃိအီၤနီၤဒီပုၢ်ဝဲၢ်နီၤ, ပချီဃိအီၤလၢပကကၢ်ညါလီၤ မ့ၢ်မံၤကယီကယီလီၤ ကဖၢလီၤဃုမးနီၤ ဃုမနီၤ, ပကဖၢလီၤဃု, ဘၣ်ဃ့ၢ်တကၠိဖိမးဘီၣ် နာ်က့ဒီး သူၣ်လီၤဘူးဖဲလဲလီၤမး, ဒိအီၤလီၤနီၤ ဃုမနီၤ, ဒိအီၤလီၤ ဘျီဒီးကဖၢလီၤ အံသၣ်တဖီဆၢလီၤနီၤ, ဖၢလီၤလၢလၢဆီခိၣ်, အဝဲခံကိၢ်ကိၢ်ဝံၤဒိၣ်ကဲးနီၤ, တၢ်ပ့ၤနီၣ်ဖၢလီၤမုၢ်ကီး, ကၢ်လီၤလီၤဒီးညါလီၤနီၤ, ညါဒီးပကၢ်မံၤထီၣ်ဖဲဘၣ်လီၤမး, ကၢ်လီၤတၢ်တပၤတကၢ်လဲၣ်န့ၣ်ပၤတကၢ်ကဲလီၤနီၤ, ပကဖၢလီၤဃုနီၤ ဃုမနီၤ, မၤလီၤပတဲသးကဲးနီၤ ဃုမနီၤ, ကၢ်နမူဟီဝံၤဒိၣ်ကဲးနီၤ ဃုမနီၤ, အဝဲဘ့ၣ်မအူထီၣ်နီၤ အဝဲဒၣ်ပတမၤတကယီဘၣ် ဒီပုၢ်ဝဲၢ်, အဝဲဒၣ်ဆိကမိၣ်ညၣ်ကၢ်ယၤကယီပာ်ဘၣ်သ့ၣ်ဝံၤမး, မ့မ့ၢ်လၢအသံသိဃိန့ၣ် မ့ၢ်မၤတကယီစဲးမးနီၤ ကနၢဆံးနီၤ ဃုမနီၤ, အသၢဝါလီၤနီၤ ဃုမနီၤ, လီၤသၢဂီၤဝဲလဲၣ်, လီၤဘၣ်, မၤလီၤတၢ်ဖီၣ်ဆၢကဲးနီၤ ဃုမနီၤ, အမၤလီၤဘှီဃီဖဲနၢ်ဃီလီၤနီၤ, မၤလီၤဖဲနၢ်ဃီဝဲ, မၤလီၤဖဲနၢ်ဃီလဲၣ်, ဆိကမိၣ်တကဝံၣ်လီၤတ့ၢ်လီၤယၤ မၤလီၤအံသၣ်စဲးနီၤ, ဘၣ်နီၤ ဃုမနီၤ, ခိးနီတစ့ၢ်ဖိနီၤ ဃုမနီၤ, အဝဲကျါပကဒိးက့ၤခဲကိးနီၤ, ခိးတဲလၢပဘီၣ်မံၤမး ပကဘၢထီၣ်ဒီးပညၣ်ဖိခဲကိးဒီး ဒီပုၢ်ဝဲၢ်နီၤ, ပသ့ဃၢၤဝံၤတလၢာ်ဒံးဘၣ် ညၣ်ဖိအခါသံဘၣ်အၢမးနီၤ, ခဲကိးဒီးနီၤ, ကဲဒီပုၢ်ဝဲၢ် ခဲခါဒီးပဘီၣ်ဒီးမံၤန့ၣ်နီၤ, ဃုမနီၤ, အမံၤဝဲယၤနီၤ ဃုအဆၢကွဲၢ်ယၤထံဘိလီၤသ့လံ ပလီၤညၣ်ဘျီဒီးအဆၢဒိၣ် ထံဆၢဒၣ်လံ, ထံဆၢဒီး ဘီၣ်ဝါဒ့ကထံဆၢတံၢ်ဒီးနီၤ, ပပၢလီၤဒီးညၣ်စဲးနၢမူဟီဒီးဝဲတစဲးနီၤ, ညၣ်ဖိကၣ်နီၤ ဒီပုၢ်ဝဲၢ် ညၣ်ဂီၤမဲလီၤ ဒီပုၢ်ဝဲၢ်, ညၣ်ဂီၤမဲကၣ်, အဝံၤယဲ ဒီပုၢ်ဝဲၢ်, ဝံၤလီၤတ့ၢ်ကျး ကဲ ပဖၢလီၤညၣ်ဝံၤလံ ဒီပုၢ်ဝဲၢ်, ဖၢလီၤညၣ်ဒီးတၢ်တၢ်ဖိဒုးဆိကမိၣ်ဒီးအကဲ ညၣ်ထံ, မ့ၢ်ဘၣ်ဂီၢ်ဘျီဒီးအဝဲဆၢဒိၣ်ထီၣ်တစဲးဒီး, စ့ဖိနီၤ ပခိးတၢ်တၢ်ဘျီဒီး ပကဒိက့ၤလၢပခုၣ်မ့ၢ်ကြ့ၤ, ပခုၣ်မ့ၢ်ကြ့ၤဒီးပကၢ်ပျိ, တၢ်ပျိဒီးပာ်တၢ်ဖီခိၣ်လီၤမး, အမ့ၢ်ဘဲလီၤဒီးပကကၠီလီၤလီၤ, ပကဘျၢလီၤဝံၤလီၤ မ့မ့ၢ်လၢခုမ့ၢ်ကရၢပခိးတ့ၢ်လၢဘျ့ၣ်မး ကန့ၣ်မး, ဒီးခဲခါဒီးပက ထံၣ်လီၤမိၢ်ဂ့ၤသူမိၢ်ဂ့ၤသး, ပကဘၢညၣ်ဖိဒီးပှဲၤ, ပညၣ်ဖိနီၤဒီးပှဲၤ, ပပ့ၤဝဲခါသံလၢ ခါသံဘၣ်အၢမး, မၤလၢမိၢ်ဂ့ၤသံသိ, ထီညါ, ပှၤမိၢ်ဂ့ၤသံသိဒုးဘၣ်ဒီးအိၣ်ဖျၢၣ် 20 ယဲ ဝံၤဒိးဝဲစဲးနီၤ, အီၣ်ဝံၤဝဲ, နအီၣ်မ့ၢ်တဝံၤဘၣ်တဝံၤလီၤ ယီၢ်ဝံၤ, မိၢ်ဖျၢၣ် 20 ကးဘၣ်, ကးဘၣ်ဆိဝဲ, တဂၤယဲဘၣ်နီၤ, အိၣ်ဒၣ်ဝဲနီၤ, ဆၢတိၢ်ဘိမးနီၤ ဃုမး, တၢ်ကပံာ်ဖိဒီးနီၤ ဒီပုၢ်ဝဲၢ်, ဘီကဘၢလၢကဝဲ, ဝံၤလီၤ, ဝံၤဝဲ, အီၣ်ဘၣ်တကိး, ဝံၤလီၤတ့ကျါလီၤ ဒီပုၢ်ဝဲၢ်, မ့ၢ်ဒ်ပကဆူဘျၢလီၤဝံၤပတၢ်နမူနသးဟီနီၤ, မၤလီၤဃုလီၤ ပသၢဂီၤသၢဝါ, သၢဂီၤသၢဝါ, နနီၢ်ကဖိကမ့ၢ်ယၤနီၤ ပ နီၢ်ကဖိဟံးန့ၢ်ယၤဒ်မး အကဲသးပ့ၤနီၣ်နီၤ ပှၤဒီပုၢ်ဝဲၢ် ဆူဘျဲးဝံၤလံနီၤ, နမၤဆှီလီၤညါ နီၢ်ကဖိဝံၤလံ ဖဲညါဒုး, ကမၤလီၤဃုလီၤနီၤ ဃုမးနီၤ, ဘၣ်လၢဆှီဘၣ်ဃုမး, ဘၣ်လၢဆှီ ဘၣ်လၢဆှီဘၣ် ပဃးဃုလီၤယၤ, အနမူစွဲနီၤ, အဝံၣ်ဝဲဒၣ်လၢဝံၣ်တၢ်ဒုးန့ၣ်, ဝံၣ်တဲာ်တဲာ်ဝံၣ်လီၤတ့ကျါမ့ၢ် မ့ၢ်သးအါကလၢၤဃုမး, အိ ယအဲၣ်ဒိးအီၣ်လံ, အီၣ်ဒီးတနံၤညါ, ယဆိကမိၣ်ယတဟဲအီၣ်နၤမိၢ်သးဘၣ်, ယဆိကမိၣ်ယအီၣ်တဂၤလဲၣ်တၢ်န့ၣ်, တအဲၣ်, န့ၣ်ဘၣ်, မ့ၢ်အီၣ်ပှၤတၢ်ဘျးလၢ ကမၤလီၤဒီးသိတစဲးနီၤ, ဘၣ်မၤသိတစဲးဃုမး ဝံၣ်ဒိၣ်ဆံးဘၣ် ဒီးကယီကမူၣ်, ကယီကမူၣ်တစဲးနီၤ, ဝံၣ်လီၤ ကယီကမူၣ်တစဲးဒီး ဝံၣ်လီၤတ့ကျါဝဲဒီး, အီၣ်န့ၢ်လံဒီး, တဲမ့ၢ်နက, မၤယၤကိးကံသၣ်ဃါ, ဝဲ, မၤတဒၣ်လဲၣ်, မၤယီမူၣ်တစဲးနီၤ, ဘၣ်လံ ဘၣ်ယၤ, ဘၣ်လံနီၤ, မၤလီၤတၢ်ဖီၣ်ဆဲးကဲးနီၤ, လၢပတၢ်သူမံလၢပကကၠီလီၤဝံၤလီၤနီၤ ဃုမးနီၤ, ဘီၣ်ထံနီၤ ဒီပုၢ်ဝဲၢ်, ဘီၣ်ထံမံ လံ, သူမံလံ ဒီပုၢ်ဝဲၢ် ဘီၣ်ထံနီၤ ဃုမ့ၢ်ကရ့ၣ်, ဒီးတၢ်ဒိးမး, တၢ်ပျိဝဲ, တၢ်ပျိဒီးပပာ်တၢ်ဖီခိၣ်ဒံးဧါဒီပုၢ်ဝဲၢ်, တၢ်မ့ၢ်ဘဲဒီးကဘျၢထီၣ်က့ၤမး, မ့ၢ်လၢခုမ့ၢ်ကရ့ၣ် ပကပာ်ဘျ့ၣ်အီၤယၤန့ၣ်မး ဃုမး, မၤတၢ်ဖီၣ်ဆဲးကဲးနီၤ ဃုမးနီၤ ဘၣ်လံဃုမး, အနတတဲဘၣ်နီထံၣ်လၢၤ, ဘၣ်ဝဲလံက့သၢဒီး, ယသးကဲးနီၤ, ဘၣ်, ဘၣ်ဘၣ်လီၤတံၢ်ကျါနီၤ အလီၤဃးလၢတၢ်လဲၤသိးဝဲဒီး, ဒီးတမၢဒုးကဲထီၣ်ဘၣ်ဖဲလီၤ, ယတဲနၤတကဲထီၣ်ဘၣ်, ဘၣ်မၤခံဘၢ, ညၣ်အါ, ဝံၤဝံၤဒီပုၢ်ဝဲၢ်အီၣ်ဘၣ်တကိး, ညၣ်ဖိအါ, ညၣ်ဖိဘၢန့ၣ် နဘၣ်မၤမိၢ်အံသၣ်တၢ်နမူ, တၢ်ဖီၣ်ဆၢထီၣ်ဘးန့ၣ်နီၤဝံၤ, အံသၣ်စးကဲးမးကီးမး, သ့ၣ်ညါဘၣ်ဒီး အလီၤဂာ်မိၢ်သၣ်တိၢ်မး, အလီၤဂာ်အံသၣ်စးကဲးနီၤ, မၤန့ၢ်ကဲးနီၤ, မ့ၢ်, ဘၣ်နီၤ, ဘၣ် ဝံၤနီၤဃုမး, ဝံၤလီၤတံၢ်ကျါလီၤဝဲ, မၤဖဲအီၤနီၤ, တဘၢဒ်တကြီဘၣ်ဘၣ်ဒီးနီၤဃုမး, ခံဘၢ, မၤခံဘၢနီၤ, ဘၢခံဘၢနီၤ, ပှၤယဲ, နမၤခုထီၣ်ဒီးယၤဒီးန့ၣ်နီၤ, ဘၣ်တၢ်လိၣ်န့ၣ်, တၢ်လိၣ်မၤဒီးတဘၢနီၤ, နအီၣ်က့ၤမး, ညၣ်ဖိဘၢခံဘၢဒီး ပှၤဘၣ်ဒီးပကဘၣ်မၤခံဘၢ, ဒီးဘီၣ်, ပကဘၢလီၤနီၤ, က့ၤမး ဘၣ်မၤခံဘၢတဘၢဒ်တကြီဘၣ်ဘၣ်ဒီးဝဲ, ဘၣ်ကျီနီၢ်တၢ်လၢသီတဘိဒီး, ဝံၤနီၤပှဲၤ, ဝံၤဝဲယၤ, နီၤဃုမးနီၤ, ဝံၤမးဒီးပဝဲအီၣ်ဘၣ်တကိးနီၤဝဲဒၣ်, ဆိကမိၣ်ဒ်ကဝံၤဒီးတ့လီၤနီၤဃုမးနီၤ, ကဘၢထီၣ်ဆိတဘၢနီၤဒီးပှဲၤ, အိၣ်ဒံးတဘၢဒံးဒီးပှဲၤ ကဘၣ်ခံဘၢဘၣ်ဒီး, ဆိကမိၣ်တဘၢဒံးဘၣ်ဒီးတကြီဘၣ်နီၤဃုမးနီၤ, ဖးန့ၣ်လီၤဒီးပှဲၤ တနံၤညါဒ်ညၣ်ဖိဘၢဒီး, မၤမူလံလၢဖးကလၢ်နီၤ, ဖးကလၢ်လီၤ, လီၤတံၢ်ကျါလီၤဒီးပှဲၤ, မ့မ့ၢ်လၢညၣ်ဖိချီဃိးဒီးမံၤလံ, ကါဃဲမး, ခွဲးဒီးမံလီၤနီၤဃုမးနီၤ, ဝဲဒၣ်ပျၢ်ဖိမံၤ, ကလဲၤကျီန့ၢ်နီၢ်ကါတဘိဒီး ခဲက့ၤဘၢတဘၢဒီး, တဂၤတဘၢလီၤနီၤမ့ၢ်က မ့ၢ်, အီၣ်လီၤသးတၢ်န့ၣ်ဘၣ်နီၤ, ပကမၤလီၤလၢမံဖးကလးလီၤတဘၢ, နီၤဃုမးနီၤ, ပတၢ်မံ OK နီၤ နီၤဃုမးနီၤ, မ့ၢ် စ့ဖိနီၤ ဒီပုၢ်ဝဲၢ်နီၤ, အဝဲဒုးပျၢ်ဖိဒုးဆိကမိၣ်ကမံလီၤမးနီၤ. ကဲ ဒီပုၢ်ဝဲၢ်နီၤ, တခါဒုး ပဆိကမိၣ်ဒုး ပတၢ်ပျိမံလံနီၤ, ပကကၠီလီၤဝဲလီၤ, မ့မ့ၢ်လၢပခုမ့ၢ်ကရ့ဒုး ပကမၤမ့ၢ်ဘျ့ၣ်တစဲးနီၤ ဃုမိၢ်နီၤ, ဃ့ဘျ့ၣ်အီၤတစဲးနီၤ ဃုမိၢ်နီၤ, ပကၠိခိၣ်ဒုး ပကဘျၢထီၣ်ဆိမး, ကန့ၣ်နီၤ ဃုမိၢ်နီၤ, ဘျၢထီၣ်ဆိဘၣ်ဒုး အဝဲဘျ့ၣ်မး, အဝဲဘျ့ၣ်လၢ ခုမ့ၢ်ကရ့ကျါကွၢ်နီတဘၣ်ဘၣ်နီၤ. ပှၤဝံ ဝံလီၤတံၢ်ကျး, ဝံလီၤတံၢ်ကျးဒီပုၢ်ဝဲၢ်, ဘဲလံနီၤ, တခါဒုး ပ ခုမ့ၢ်ကရ့, တၢ်ခုမ့ၢ်ကရ့လီၤ, ညါဘၢနီၤ ဒီပုၢ်ဝဲၢ်, ညါဘၢခံဘၢနီၤ, ကါလီၤပာ်ဘၢပာ်ဘၢတၢ်ဘၢဒုး, လၢတၢ်လီၢ်ခံတဘၢနီၤ, ကါလီၤခံဘၢ ခံဘၢဒုး ဆိကမိၣ်ဒုးခံဂၤဒုးကဘျဲၣ် ဒီပုၢ်ဝဲၢ်တနံၤညါဒုး, ညါဖိဘၢခံဘၢ ဒီး ဘီၣ်အီၣ်ဃိးထံ, ဘဲလံမ့ၢ်ဃုမိၢ်, ကၠီလီၤလီၤယါအံၤ ဆူဘျဲးလီၤယါ, ဘဲဒီးကၠီလီၤ, ဘျ့လံဒီး, ဘျ့ဃဲဃဲလီၤ, ညါဒုးအီၣ်ဘၣ်ဒီးခုမ့ၢ်ကရ့ဝံၤဒီးလံ ဒီပုၢ်ဝဲၢ်, ခုမ့ၢ်ကရ့ဝံၤဒီးညါဖိဘၢဒုး ဒီပုၢ်ဝဲၢ်, ခံဘၢဒုး ဆိကမိၣ်ဒုးတနံၤညါဒုးဖးန့ၢ်လီၤယါ, တနံၤညါန့ၢ်ညါအါယဲၢ်နီၤ ဃုမိၢ်နီၤ. ညါခး, အိၣ်တမုာ်တၢ်ပာ် အိၣ်တမုာ်တၢ်ပာ် အိၣ်ဒၣ်ဝဲ, ထိသံးဝဲထံလံနီၤ ဃုမိၢ်နီၤ, ထိသံးဝဲထံဝံၤ, ဘျီဒုးပကမၤဘျဲးလီၤကဲး, ကဲ ဒီပုၢ်ဝဲၢ်နီၤ, ခါခါဒီးပမၤဘျဲးခုမ့ၢ်ကရ့ဝံၤလံနီၤ, ပကမၤလီၤကသၢဂီၤကဲးနီၤ ဃုမိၢ်နီၤ, ကသၢဂီၤဖျၢၣ်, ကဲလဲၣ်နီၤ, ဘၣ် တနံၤညါဒုးဝံၤဝံၤလီၤနီၤ ဒီပုၢ်ဝဲၢ်, ညါဖိဘၢကဲ ညါဖိချီအဃိဒီးဘီၣ်, ဘီၣ်ဝါဒ့လီၤ ဒီပုၢ်ဝဲၢ်, ကဲ ပကဖဲလီၤအံသၣ်လီၤ ဒီပုၢ်ဝဲၢ်နီၤ, မၤတၢ်ဖီၣ်ဆၢကဲးနီၤ ဃုမိၢ်နီၤ, မၤမ့ၢ်အါသ့ၣ်ဝံၤလီၤ, ဘၣ်ယၤလဲၣ်, မၤဒီးမိၢ်ဂံၢ်သၣ်နီၤ, တနံၤညါကမၤမိၢ်ဂံၢ်သၣ်နၢၤနၢၤလီၤ, ဒီပုၢ်ဝဲၢ်, မၤမိၢ်ဂံၢ်သၣ်ကမူလီၤ, မိၢ်ဂံၢ်သံသိဒုးအိၣ်, ကၠီဒါမၤအဲၣ်လံ, ကၠီဒါမၤအဲၣ်လံ, နာ်က့တနံၤညါအံၤဟ့ၣ်ဒုးအီၣ်ကွၢ်မး, မိၢ်ဂံၢ်သၣ်ဟဲဟဲန့ၣ် အဝဲဒၣ်မ့ၢ်က့ၤကိးဒံးဝဲဒၣ်န့ၣ်, ပဆိကမိၣ်ဒုးတခီညါဒုး ယကပာ်လိမး, ကန့ၣ်မး နီၢ်ဃုမးနီၤ, ဘၣ်နီတမံၤဘၣ်နီၢ်ဃုဘၣ်, ဘၣ်နီတမံၤဘၣ်လဲၣ်နီၤ, သိသိသိ, မၤသိကဲးနီၤ, မ့ၢ် ဝံၤလီၤတံၢ်ကျးလံ ဒီပုၢ်ဝဲၢ်တနံၤ ဘၣ်လံ ဒီပုၢ်ဝဲၢ် အီၣ်ဘၣ်တကိးနီၤဝဲဒုး, ခုမ့ၢ်ကရ့ဝံၤဒီးလံ ဒီပုၢ်ဝဲၢ်, ခုမ့ၢ်ကရ့ဝံၤညါဖိဘၢညါဖိချီထံတဘီၣ်ဝါချ့ဒီး ကၠီကပ့ၤဖိဒီး, ဒီးကိးကံသၣ်ဃါ, ကိးကံသၣ်ဒီးပဆံးလီၤ မိၢ်ဂံၢ်သူမိၢ်ဂံၢ်သၣ်ဝံၤလံ ဒီပုၢ်ဝဲၢ်, မိၢ်ဂံၢ်သၣ်သံသိယဲၢ်ဖျၢၣ် မိၢ်ဂံၢ်သၣ်ဃ့ခံဖျၢၣ်, ဒီးအဝဲတၢ်ဒိးတၢ်လၣ်နီၤ ဃုမးနီၤ, ကဲပကဒိဟီၣ်လီၤနီၤ ဃုမးနီၤ, ခါဒုးညါဖိမံတဘၢလံ ဒီပုၢ်ဝဲၢ်, မံဒ်ဝဲ တၢ်မ့ၢ်ပကသၣ်ဒီးကဘၢကဘၢ, မံဝဲနီၤ ဃုမး, မံဝဲတကဲး, နကိးဝဲကိးဆၢနၤဘၣ်ဘၣ် တၢ်ဝဲတဲဝဲဒၣ်ဒ် ဒိးခုမ့ၢ်ကရ့လံ ဒီပုၢ်ဝဲၢ်, ဒိးခုမ့ၢ်ကရ့လံ အီၣ်ဘၣ်တကိး တနံၤညါဒုးလီၤတံၢ်ဒီးလံ တၢ်ဖိမံလီၤ ဒီပုၢ်ဝဲၢ် အီၣ်ဘၣ်တကိးဟီဝဲဒုး, ဘၣ်ဒုး ကမ့ၢ်မၤဃါလီၤ ယကိးကံသၣ်သိလီၤ, မ့ၢ် ဝံၤဝံၤလီၤ ဒီပုၢ်ဝဲၢ်, ပကကၠီလီၤလီၤနီၤ ဃုမးနီၤ, ခုမ့ၢ်ကရ့ဝံၤနီၤ ဒီပုၢ်ဝဲၢ်, ခုမ့ၢ်ကရ့ဝံၤ, အီၣ်ဘၣ်တကိးနီၤ အီၣ်ဘၣ်တကိး ဒီပုၢ်ဝဲၢ်, မံန့ၣ်ဖဲညါဒုး, ညါဖိဘၢခံဘၢဒုးမံတကဲလီၤ ဒီပုၢ်ဝဲၢ်, မံလီၤတံၢ်ကျးဝဲ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ တနံၤညါဒုးတ့အီၣ်ဝံၤလံနီၤ ဃုအီၣ်ဃုအီၣ်မုာ်မးနီၤ, ဝဲဒုးညါဖိဘၢနီၤ ဒီပုၢ်ဝဲၢ်လံ, ညါဖိဘၢခံဘၢနီၤ ဒီပုၢ်ဝဲၢ်အံၤ, ခံဘၢနီၤ, လၢခါဒုးတဘၢနီၤ, ညါဖိဘၢခံဘၢဒုး ဘူးကိးကံလိၤဘၣ်ဒီး ဒီပုၢ်ဝဲၢ်ဧၢ, ဘၣ်တကၠီဝဲညါ, နခုမးနီၤ, လၢတခါဒုးအကဲပိာ်ကၠိခိၣ်ဒီး ကၠီကပ့ၤဖိဒီးနီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ, ညါဖိချီထံဒီးဘီၣ်ဃိးနီၤ, မ့ၢ်ညါဖိချီထံဒီးဘီၣ်ဝါဒ့ ဒီပုၢ်ဝဲၢ်, ဘီၣ်ဝါဒ့, ဘျီဒုးအကဲဒီးခုမ့ၢ်ကရ့ဝံၤ, ဘျီဒီးကိးကံသၣ်ဃါနီၤ ဒီပုၢ်ဝဲၢ်, ကိးကံသၣ်ဃါဒုးဆိကမိၣ်ကဝံၤလီၤမးနီၤ ခုမးနီၤ, လၢအကဲ, ယမၤအဂ့ၤမၤ, တၢ်ကဘျံးသၣ်ဒီပုၢ်ဝဲၢ်, န့ၣ်အါဘၣ်န့ၣ်ဘၣ်, အသၣ်အိၣ်အါဘၣ် ယဆိကမိၣ်ကလဲၤထီၣ်ဂ့ၤလၢကဖံဖိသၣ်မး, ယထီၣ်တသ့ဒီး, တၢ်ဘျုးလီၤ, လီၤတံၢ်ကျး ဒိၣ်ကတၢၢ်လီၤဝဲနီၤ, အိၣ်ဒံးတဘိ, ခုမ့ၢ်ကရ့ဝံၤ, ပှၤဒီပုၢ်ဝဲၢ်, ဝံၤမး, ဘၣ်တကိးလီၤပှၤ, တနံၤညါဒုး ဘၣ်ဝံၤလီၤတံၢ်, ထံဆၢကွဲ, ဝဲဒုးဝံၤလီၤတံၢ်ကျးခုမး, ညါဖိဘၢခုမး ယၤမ့ၢ်န့ၣ်နီၤ, ခုညါဖိဘၢစးဘၣ်ဒီပုၢ်ဝဲၢ်, နံၤညါဒုး နၢနၢလီၤ, ဝံၤတိၤတပှၢ် ဝံၤမး, နမိၢ်မး, ပှၤ, ဝံၤမး, မၤကွၢ်လၢကိးကံဃါဒံး, လၢညါခါဒ်ကဲပညီတဂၤအီၣ်ကိးကံဃါတဝံၤဘၣ်နၤဒီပုၢ်ဝဲၢ်, ဒီးလၢခါဒီးမၤတဲအီၣ်ဂ့ၤဒီးအီၣ်ဒၣ်ဝံၤကတၢၢ်လီၤ ဆိကမိၣ်ဒီး, ဆိကမိၣ်နီၤ, ဝံၤမး, အီၣ်ဘၣ်တကိးဒီပုၢ်ဝဲၢ်, အီၣ်ယိဘိ, ဝံၤလီၤတံၢ်ကျးလီၤတနံၤညါဒီး, မးနီၤ မးနီၤ. တနံၤညါလံ နညါဒံးဘၣ်ဒီးကိး 1 ကံလိဘျဲၣ်နီၤ. မ့ၢ်ကံလိဘျဲၣ်တထံၣ်ဘၣ်ဒီပုၢ်ဝဲၢ်. အဘၣ်တကိးနၤဒီပုၢ်ဝဲၢ်. မ့ၢ်မး. ညါဖိဘၢနမူတပှၢ်ဒီပုၢ်ဝဲၢ်. ဝံၣ်မး. အဘၣ်တကိး. တၢ်ဒိး. မ့ၢ်ပီကၠူခိၣ်ဒုး လ့ကျါဒုးဒီးဒူၣ်နီၤ ခုမနီၤ. ကညါကၠိမိၢ်လၢကမၤလၢနဃိဒီးဒီပုၢ်ဝဲၢ် ကဲထီၣ်ဘၣ်နၤ. ခုမနီၤ. အဝဲဒၣ် ဘၣ်တီၤဘၣ်. ဆီမံၤတဟဲက့ၤဘၣ်. ကမ့ၢ်ကရ့ဝ့ၤဒီပုၢ်ဝဲၢ်. နကၠီဖဲပူဒီး လဲၤမးဒီပုၢ်ဝဲၢ်. ဝံၣ်တပှၢ်. ကၠီဖဲဖိဒီးဝံၣ်မး. အဝဲန့ၣ်ဒုးဆိကမိၣ် ကဲလၢပီကၠူခိၣ်သ့ၣ်ဝံၣ်သ့ၣ်ဒီပုၢ်ဝဲၢ်. သုမ့ၢ်ကရ့ဝ့ၤမ့ၢ်ဝံၣ်မးနီၤ ခုမနီၤ. ဘၣ်ထံသ့ၣ်လီၤတံၢ်ကျးလီၤဒီပုၢ်ဝဲၢ်. လီၤတံၢ်ကျး. ဆၢမးနီၤ. သုမ့ၢ်ကရ့န့ၣ် အဘျ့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 ဒၣ်. အတ့ဒ်သိးကဲ အဝဲဒၣ်တၢ်လဲၣ် ခုမ သွ့ဘိ သွ့ဘိဟီအကဲ တဘျ့ဘၣ်မးနီၤ. တၢ်မ့ၢ်အဝံၣ်သိ မ့မ့ၢ်လၢသွ့ဖးအံၤန့ၣ် နမူ အဝံၣ်တခါတမံၤလီၤမးနီၤ. ဝံၣ်တခါတမံၤ. အမ့ၢ်အဝံၣ်မး ယဲယအဝံၣ်ကိးခါဒဲးလီၤ. အဝံၣ်ကိးခါဒဲးလီၤ. ခုမ့ၢ်ကရ့ခုထံဘိနီၤ. ပှၤဘီၣ်ဆၢကွ့ၢ်ဒီပုၢ်ဝဲၢ်. ညါဖိဘၢဝံၣ်မးလီၤဝဲ. နမူမး. ဝံၣ်လီၤတံၢ်ကျး. အဘၣ်တကိးနီၤဒီပုၢ်ဝဲၢ်. ဝံၣ်မး. ဒ့ဖိကိးဒီးလံနီၤ. မ့ၢ်ဘၣ်ဟီဒီးကယီယီဒ်တနံၤညါ ဒီပုၢ်ဝဲၢ်. ဒ့ဖိကိးလံ. ဒ့ထီၣ်ကလီၤကိးအါမးတဟါညါ. ပှၤ ဝံၣ်မး အဘၣ်တကိးဒီပုၢ်ဝဲၢ်. ကိးကံသၣ်ဃါဖးဝံၣ်ညါမး ဒီပုၢ်ဝဲၢ်. ဘၣ်တကိးလၢဒဲးနီၤဝဲ ဝံၣ်မး. ဝံၣ်လီၤတံၢ်ကျးလီၤဝဲ. ဘၣ်ခဲဒုးတနံၤညါဒုး ဒီပုၢ်ဝဲၢ်ကွၢ်န့ၢ်ယၤတဘၣ်ဘၣ်မး ညါလီၤဘီၣ်ကဲး. ကွၢ်ခါဆူၣ်ကဲ တလီၤဃါဂၤလီၢ်လီၢ်ဒီးကွၢ်. မ့ၢ်တနမၤဂ့ၤသးခိဒံးအကီၢ်ဒံးဘၣ်. မ့ၢ်လဲၤမၤက့ၤဟီဒုးမၤအိၣ်တ့ၢ်ဝဲယၤနီၤ ခုပၢ်ဧၢ, မၤက့ၤဟီတဂ့ၤ. လဲၤမၤက့ၤဟီဘၣ်နီၤ. မၤက့ၤဟီပ့ၢ်ဝဲလဲၣ်နီၤ ကမနီၤ. ဝံၣ်မး ဝဲဂ့ၤလဲၣ်နီၤ. ပိာ်ခွါဒီး က့ၤကတၢၢ်ဒီး မၤဂ့ၤမၤဂ့ၤဒံးဘျီဒုးတၢ်. ဘၣ်လၢဟီၣ်ဘၣ်ဒီး တဲလိာ်ကွဲးတၢ်လီၤ လဲၤမၤဂ့ၤဟီၣ်ဘၣ်. ကွၢ်လၢပှဲၤ ဝံၣ်မးလၢဝဲ ညါဖိဘၢဝံၣ်တပှၢ် ဝံၣ်ဝံၣ်ဟဲဟဲလီၤ ညါဖိဘၢခါဒုး မ့ၢ်ဝံၣ်တံၤသိတဘၣ်ဒီးအိၣ်ဖျဲၣ် 30 ဘျဲၣ် မၤန့ၢ်မၤမီၢ်န့ၣ်လီၤ. ဝံၣ်မး ဘီၣ်ထံဒုးဆၢမး ဆၢကွၢ် တ့ၢ်ယၤနီၤ ခုမိၢ်, တ့ၢ်ကျးတနံၤ ဝံၣ်ပှၢ်ဒီးဝဲ အီၣ်ဘၣ်တကိး, ဝံၣ်လီၤတၢ်, ညါဖိလၢဝံၣ်တပှၢ်ဒီးဝဲ, ဝံၣ်ကိးလိၣ်ဒဲးလီၤတဝဲ, နံၤညါဒီး ကိးကံသးနကသ့, မၤခီၣ်ဘ့ၣ်ပူၤလီၤတဝဲ, ညါခီၣ်ဘ့ၣ်ပူၤ ကိးကံသးခီၣ်ဘ့ၣ်ပူၤနီၤ ခုမိၢ်နီၤ, ကမဲာ်ဟီလီၤနီၤ, လဲၤလဲၤကဆိးအီၤ ဝံၣ်မးဒီးဝဲ, အီၣ်ဘၣ်ကိး, မ့မ့ၢ်လိၣ်, ဝံၣ်ဒီး, ဝံၣ်ဒီး တ့ကျးန့ၣ်, အီၣ်ဝံၣ်လၢတၢ်လီၢ်, ယၤမုၢ်ဟ့ၣ်အီၣ်ဘၣ်, ယၤမုၢ်ဟ့ၣ်အီၣ်ဧါ, က့အီၣ်ကဲဟီ ယၤမ့ၢ်နဘၣ် ဝံၣ်အကၠီဖဲဖိဒီး, ယၤဝံၣ်ဒီးတၢ်ပျိလီၢ်, တၢ်ပျိလီၢ်ဆၢဒီး, အပှၢ်ဟီလံဆၢမး, အိၣ်ဒၣ်ကံၢ်နီၤ, ဘၣ်တ့အီၤ, ကိးကံသးဃးဃးပၢ်တညါ, ဘျီယကဲ, အဘ့ၣ်လၢဟဲ, တၢ်နမူဘၣ်ဘၣ်ဒီး, လၢကစၢ်ကျီၢ်နမူ, တၢ်နမူယၤ ပှၤညၣ်ဖိဘၢနီၤတဝဲ, ဝံၣ်ဝံၣ်လီၤဝဲ, ဝံၣ်မး, ဘၣ်တကိးဒီးဖဲ တလၢညၣ်အုၣ်မံၤသးဘံလးနၢဘၣ်က့ၤမးနီၤ, ပတဟဲမၤညၣ်အုၣ်ဘၣ် သးဘံလးတဟဲဒံး, ဝံၣ်မးနဝဲ, ဝံၣ်လီၤတ့ၢ်လီၤဝဲ အဘၣ်တၢ်ဝံၣ်ယဲဂ့ၤအိၣ်ဘၣ်အိၣ်ယဲလီၤနီၤ ဘၣ်ဧၢနီၤ, တနံၤညါဒုး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤဒီးဖဲ, ဝံၣ်ဝံၣ်ဟဲဟဲ အဝဲအီၣ်ဘၣ်ကိး ဝံၣ်မး မၤတၢ်မ့ၢ်လၢသီလီၤလီၤ, ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိး, ကညါကညါဖိနၤသ့ဝံၣ်ဖးန့ၣ်လီၤဒီပုၢ်ဝဲၢ်, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤဝဲတနံၤညါဒုး, ညၣ်ဖိဘၢအံၤဝံၣ်မးနီၤ, လီၤထီၣ်ဒီးဘၢန့ၣ်, လီၤလူလီၤလၢ်လၢ်, sorry, ဘၣ်တၢ်နီတမံၤဘၣ်, ညၣ်ဖိဘၢ မုၢ်ဆဲးကျိးရးက့ၤ, ဆဲးကျိးဝဲလဲၣ်, ဝံၣ်တပှၢ်ဒီပုၢ်ဝဲၢ်, ဝံၣ်မး, တဘၢဒံးအံၤ, ဒီးဘၢလီၤ, ဝံၣ်ဝံၣ်လီၤဒီပုၢ်ဝဲၢ်, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤ. ဖိဘၢဝံၣ်ဘၢဘၢနီၤ, နာ်က့ကါဃ့ဖီဒီး ဘီလိၣ်သ့ၣ်ဝံၣ်မးဒီပုၢ်ဝဲၢ်, ဆၢနမူ, ဆၢနမူလီၤ, ဒီးကလၢလီၤဒီး တၢ်ယဘၣ်သးညၣ်ဖိဘၢလၢယထံၣ်နအီၣ်ဖဲမုၢ်ဟါန့ၣ်, မ့ၢ်ဧါ, တၢ်ပူၤလၢ်ဝဲ ညၣ်ဖိဘၢမၤနၢ်မိၢ်က့ၤတၢ်သၢထံ, မ့မ့ၢ်လၢ ဖဲမ့ၢ်ကလဲၤလီၤဒီး မၤနီၤလၢမုၢ်ဂ့ၤကမူၣ် တပြဲယလီၤနံၤညါ နီၢ်ခုမိၢ်နီၤ, ခီညါမၤအါထီၣ်နီၢ်ခုမိၢ်စဲး, ကမၤန့ၢ်ကမီၣ်န့ၢ်လီၤမးဒီပုၢ်ဝဲၢ် မၤအါကလဲာ်တဘူၣ်ဘၣ်. နံၤညါလဲၤလဲၤဒီး င့တံၤဒဲးလၢထံခံ ပလဲၤမၤဒ် မုၢ်သၣ်ပျၢ် 200 ဘျဲၣ် ပ့ၢ်ဘၣ် ခုမိၢ်နီၤ အီၣ်တၢ်ကန့ၣ်ပ့ၢ်ဝါဘၣ်နီၤ, အဝံၣ်နီၤ, ဝံၣ်ဒီးတံၢ်ကျး, အဝံၣ်ဒီးဟဲလီၤနီၢ်ခုဘၣ်. တနံၤညါနာ်က့ဒီးဟဲယဲမ့ၢ်ဧါ, တနံၤညါအံၤအီၣ်တၢ်ဝံၣ်မး, အီၣ်တၢ်ဝံၣ်သူၣ်ဖှံသးဖှံ, မ့ၢ်တၢ်တနံၤညါ, အီၣ်ဘၣ်တကိးနီၤဒီပုၢ်ဝဲၢ် ပှၤညါဘၣ်ဒီး စမၢကလီၤ, အံၤယၤမ့ၢ်လီၤ, happy လီၤနီၤ, မ့ၢ်, မ့ၢ်လံ, တံၢ်ကျးလီၤယၤ, တံၢ်ကျး. အီၣ်ဘၣ်တၢ်ဝံၣ်ဘျီ သးဖှံလီၤနီၤ. တၢ်ဒိးတၢ်လၣ် ဝံၣ်မးတဖဲတၢ်ပျိလၢ အဝဲမၤသး အထီၣ်ယၢကဘျီ အပျိယိယိလီၤန့ၣ် အကဲအိၣ်ဒီးက့ၤဒၣ်နၤကမူၣ်, အက့ၤဆၢမး, တၢ်ကဖီထီၣ်ဒၣ် တၢ်ပက့ၤအီၣ်ဖးယံာ်လံနီၤ, က့ၤအီၣ်တတလူညါ. ဘၣ်ဝဲကျ့ထံဆၢမး, ဆၢမးနီၤ ခုဘၣ်နီၤ, နီၤတံၢ်ကျး, ကျီနၤလၢနထီၣ်န့ၢ်တၢ်သၣ်န့ၣ်, ထီၣ်န့ၢ်မၤတၢ်သၣ်ဒ်, ယကဲဘုးလၢတကဆိး, ယထီၣ်တန့ၢ်လၢၤဘၣ် ယလီၤတန့ၢ်လၢၤဘၣ်. တၢ်ဝံၤနီၤ, တၢ်မံဒိၣ်လံနီၤ, ဆံၣ်ဆၢဆံၣ်ဆၢ. တၢ်ကဘျံးခိၣ်အချံဒိၣ်, အသၣ်ဒိၣ်, တၢ်ချံဒိၣ်, အသၣ်သ့ၣ်ဒိၣ်ယဲၢ်ကွၢ်, တၢ်ပျဲၢ်ပျဲၢ်ပြံဘၣ်လီၤဝဲ, ချံဒိၣ်မး. ကီဒ်ထီၣ်သ့ၣ်သ့ဘၣ်မးဒီပုၢ်ဝဲၢ်တဲတီတီန့ၣ်, တၢ်မ့ၢ်မၤအီၣ်ဝဲဒၣ်ဝံၣ်ဘျီ ယဘၣ်ထီၣ်န့ၢ်ဆူၣ်မး, ယဆိကမိၣ်ယထီၣ်န့ၢ်ဆူၣ် ယမ့ၢ်လီၤတဲာ်နၤသ့ၣ် မၤဘၣ်ကွၢ်ယၤလီၤမး, မ့ၢ် ကယီလၢနကၢ်ယၤပှၢ်နီၤ, ဒီးကယီလၢလီၤ, ကဟီထီၣ်လဲၤလဲၤလဲၤ, ကယီလၢဘီနီၤဘၣ် အံၤန့ၣ်ဘၣ်, ဝံၣ်မးနီၤ, တၢ်အီၣ်တနံၤဒုးဝံၣ်လီၤတ့ၢ်ကျးကီးမ့ၢ်, ဝံၣ်လီၤတ့ၢ်လီၤဒီပုၢ်ဝဲၢ်, ဝံၣ်လီၤတ့ၢ်ကျးလီၤဝဲယါမံၤလီၤနီၤ ကမနီၤ, ကူၣ်ဖူၣ်လီၤမ့ၢ်ဧါ. ကူၣ်ဖူၣ်လီၤမ့ၢ်ဧါ, ကူၣ်ဖူၣ်, နတသ့ၣ်ညါလီၤ, ထံဆးလီၤ တၢ်အီၣ်တနံၤညါ, တၢ်အီၣ်တနံၤညါဝံၣ်မး, ဒ်လဲၣ်, ပသ့ၣ်ညါ ဝဲတကူၣ် ဝဲတကူၣ်ဒီး ဝဲတကူၣ်န့ၣ်ထံဆးလံဧါ. မၤမံၤလိၣ်နီၤကဘၣ်. တနံၤညါဒ်ဒီပုၢ်ဝဲၢ်, ဝံၣ်လီၤတ့ကျး, မၤလိဒံး, ဘၣ်, လီၤ ဘၣ်အီၣ်မ့ၢ်ဆူၣ်နီၢ်ခိဒိၣ်ဃီဝဲမ့ၢ်ချ့ချ့. ဝံၣ်မးဒီပုၢ်ဝဲၢ်, မၤလၢလၢအဃိမ့ၢ်က့ၤ, ဝံၣ်မး, ဃုမ့ၢ်က့ၤတကျိးလၢဒီပုၢ်ဝဲၢ်, ဝံၣ်မး, အီၣ်ဘၣ်တကိး, ဝံလီၤတ့ၢ်, တနံၤညါဒုး တၢ်အီၣ်ဒုးလီၤတံၢ်ကျး, တၢ်အီၣ်ဒုးလီၤတံၢ်ကျး မ့ၢ်ဒုးကျးနၤဒီပုၢ်ဝဲၢ်, ဝဲဒုး ဖှံဖိဖှံဖးဘျ့လီၤ, ဘၣ်ကိၢ်ပူၤထးခိၣ်ဂ့ၤမး တၢ်အီၣ်တနံၤညါ, လီၤတံၢ်ကျးတနံၤညါ, ဘၣ်ကိၢ်ပူၤဂ့ၤမး. လၢဖိဘၢဝံၣ်မးဒီပုၢ်ဝဲၢ်, လၢဖိဘၢန့ၣ် အဟဲမး, ကဲဒ်သိးမုၢ်တိၢ်ကဲလီၤ, ဝံလီၤတံၢ်ကျးတံၤသူၣ်တံၤသး, နီၢ်ကဘၣ်နီၤ, တၢ်ဒိးတၢ်လၣ်, ညၣ်ဖိဘၢဝံၣ်မး, ဝံၣ်သိး နမူ နမူဝဲ, နမူမးဝံၣ်မးဒီပုၢ်ဝဲၢ်, ဝံၣ်လီၤတံၢ်လီၤဝဲ. တၢ်ဒိးစးကဲနီၤ. ကၠီဖံးဖိဒီးလီၤန့ၣ်အီၣ်တဂၤဒီး, ဝံၣ်မးအီၣ်မးဘျဲးဘၣ်, ဘျဲး, ဘီၣ်ဒီးထံဆၢမးဒီပုၢ်ဝဲၢ်ဘီၣ်ဘၣ်ကျ့, ယဘၣ်နီၤခီညါ, ထံဆၢဒၣ်ဘၣ်ဆွဲဟီ, ဝံၣ်တပှၢ်ဒီပုၢ်ဝဲၢ် ကျးနၤ, တၢ်ဒိးကျိးဒုးကျးနၤလံဒီပုၢ်ဝဲၢ်, ကၠီကပဲဒီး, တၢ်အီၣ်က့ၤပှဲၤလီၤဒီပုၢ်ဝဲၢ်. နာ်က့ဒ်မါဝါဖှိၣ်ဝဲ, ခုမ့ၢ်ကရ့ၣ်ဝဲလၢ, ဆိကမိၣ်သးန့ၣ်အီၣ်ဝံၣ်ဘၣ်, အီၣ်ဝံၣ်ဝဲ. ဝံၣ်မး, ဝံၣ်လီၤတ့ၢ်, ပကပမၤ, အအူယၤဝံၣ်မး, ကတူၢ်န့ၣ်, ဘၣ်ဘၣ်မ့ၢ်အူကဲကဲနီၤ မ့ၢ်, မၤသးနမူ. နမူဒိၣ်နီၤ. ကၠီဘၣ်လံမၤတၢ်ဒံး, အီၣ်န့ၢ်ဃုာ်ဒီးဖဲမဟါဂီၢ်မး, မၤအီၣ်န့ၢ်ဃုာ်ယၤန့ၣ်ဘျီလၢ, လီၤဖးဆူနၤလဲၣ်, အီၣ်ဝံၣ်မးဒီပုၢ်ဝဲၢ်. ခိၣ်ထံသၣ်ဃးဝံၣ်မးဒီပုၢ်ဝဲၢ်, တနီၤကျဲးစ့ၢ်ဒီးညၣ်အုၣ်ထံလီၤ, နပာ်ထံမးတပာ်ဘၣ်. ပသဲဝါတိၢ်ခံတိၢ်နီၤ. ညၣ်ဖိဘၢဒုး ခုဘၣ်နမ့ၢ်န့ၢ်အီၣ်နမၤအီၣ်ဒုး, ခိၣ်ထံသၣ်ဃး, သးနီၤ, မ့ၢ်ဂ့ၤန့ၣ်ဘၣ်ဂ့ၤမးနီၤ. ညၣ်ဖိဘၢဒုး တၢ်နံၤညါဒုး, ဘၣ်ယၤပန့ၢ်ညၣ်ဖိဒုး အိၣ် 1 ကံလိဘျဲၣ်ညါဘၣ်ဒီးဒီပုၢ်ဝဲၢ်, မ့ၢ်တဲလၢတၢ်တဲဒုး, ဝဲ 1 ကံလိဘျဲၣ်ဒုးစံၣ်ဘၣ်. တၢ်ဝံၣ်မးနီၤ, ဝံၣ်ဒုးဝံၣ်လီၤတံၢ်, မၤပျးဘီတနီၤ မ့ၢ်ဘီတနီၤနီၤဘျဲၣ်ဘၣ်. သၢလီၤခီ, ဟဲဘိမ့ၢ်တမ့ၢ်လၢကၠီလီၤတနံၤညါဒီပုၢ်ဝဲၢ်, ဝံၣ်မး ဝံၣ်လီၤတံၢ်ကျး, ညၣ်ဖိဘၢခံဘၢန့ၣ် ဒီပုၢ်ဝဲၢ်, အိၣ်လၢကယီလၢ်နီၤ, ကျးနၤ, ကယီလၢ်လီၤပှၢ်မး, ကိးက့ၤတၢ်တိာ်ကျိးကွၢ်ကျးနၤ, ဘီဒီးညၣ်ဖိကးကျးနၤ, ခုမ့ၢ်ကရ့ဝ့ၤကျးနၤ, တၢ်ဒီး, ဒီးပီကၠူခိၣ်ကျးနၤဒီပုၢ်ဝဲၢ်, ထံဆး ဝံၣ်လီၤတံၢ်, ဝံၣ်ကျး, ဝံၣ်ကးကးဒီပုၢ်ဝဲၢ်, တနံၤညါဒုး, အီၣ်သၣ်ကဘျံးသၣ်ဒီပုၢ်ဝဲၢ်, ဝံၣ်ဝံၣ်ဆံၣ်ဆံၣ်လီၤအံၤ, ထီၣ်သ့ၣ်တသ့ဘၣ် တဲတီတီလီၤ, နီၢ်ခုမိၢ်နီၤ, ထီၣ်သ့ၣ်တသ့ဘၣ် ထီၣ်န့ၢ်ဆူၣ်အီၣ်ဂ့ၤမး, ဘူးကိးတီၤလၢသ့ခံဒီးဟီဒီပုၢ်ဝဲၢ်. ထံဆၢနီၤ, တၢ်မ့ၢ်ဒုးယွၤချံတဘူၣ်ဘၣ်, ချံဒိၣ်မး, ခီယဘိးကတၢၢ်ဒ်လဲၣ်, တၢ်ဆါဟံၣ်ချုးဘၣ်လဲၣ်, မ့ၢ်တၢ်ယံၤကလၢာ် နီၤ. ဝံၣ်ယံၤဆံၣ်ယံၤဒီးဝဲ, ဆၢယံၤ, ဝဲအမျိုးစုံဒီး, နမၤခိၣ်ဘျီဒီးနဒွးကဲလီၤဒီးဝဲ, ပၣ်ဃုာ်, ဝံၣ်ဝံၣ်ဆံၣ်ဆံၣ်ဆၢဆၢနီၤ ဃုမနီၤ, ယါမံၤလီၤမး ထၢဖိထၢဖိဘျီန့ၣ်, အီၣ်တၢ်အီၣ်တနံၤညါဒီပုၢ်ဒီဝဲၢ်ဧၢ, လီၤတံၢ်ကျးမ့ၢ်ဧါ, လီၤတံၢ်ကျး တၢ်အီၣ်ယၤအံၤအီၣ်ဝံၣ်ကိးမုၢ်နံၤဒဲးဒီး, ဃုမတၢ်နံၤညါတၢ်အီၣ်လီၤတံၢ်ဧါ, လီၤတံၢ်ကျး, လီၤတံၢ်ကျးနီၤ. အီၣ်နမၤန့ၢ်ပှၤဟဲမဟါ မုၢ်သၣ်သၢတီၢ်အီၣ်ဝံၤဒ် တၢ်ညါကဘိၣ်ထီၣ်, ဘၣ်လီၤ, ဘျါ, ယဟဲအီၣ်နီၤ တၢ်ဘျးကန့ၣ် နဘူၣ်ဖုသံလီၤသးသူမဲာ်ကျိၤနီၤ, မၤကန့ၣ်တက့ၢ်, နဟဲအီၣ်ကန့ၣ်ကိးမုၢ်နံၤဒဲး အိၣ်မူကဲဝဲဒဲး, နမၤကန့ၣ်တမ့ၢ်လီၤသးကညီၤဘၣ်, လီၤတီၢ်ဘျိ ပဒိၣ်လၢမံၤဒီးမုၢ်သၣ်လၢနီၢ်ဆံးခါမး, အီၣ်ဘၣ်ဘၣ်ဒုးအိၣ်သ့ဘၣ်, မ့ၢ်ဧါ, မ့ၢ်ဝဲ. ယဒိၣ်ထီၣ်လၢညါခါ, တၢ်ဖံးတၢ်ညၣ်အိၣ်ဘၣ်သ့ၣ်ပ အဝံၤ မုၢ်သၣ်နပၢ်ကဲလီၤ, ယဒိၣ်ထီၣ်လၢညါခါလၢ အံသၣ်ထံအီၤဒီး လီၤတံၢ်ကျးဒီး အမံၤဒိၣ်ဒီးတဂ့ၤလၢကိးဖျၢၣ်နီၤ, အဂ့ၤကိးဖျၢၣ်ဒဲးဘၣ် အကဲအအိၣ်ခါယံၤန့ၣ်မး, အဂ့ၤကိးဖျၢၣ်လၢၤဘၣ်, အမံၤဒိၣ်ကလၢာ် ယဆိကမိၣ်သးယကအီၣ်အချံဘၣ်သး, အဂ့ၤကိးတိၢ်ဒဲးဘၣ်ဒီး ဘၣ်နီၢ်ကဘၣ်, ပှၤလီၤတံၢ်ကျးဒီပုၢ်ဝဲၢ် တနံၤညါဒုး, မဲာ်တဃံလံ, မဲာ်တဃံ, ဆံၣ်ဆၢဆံၣ်ဆၢ ဝံၣ်မးဒီပုၢ်ဝဲၢ်န့ၣ် အဝံၣ်, ဝံၣ်လီၤတံၢ်လီၤ မ့ၢ်အချံမ့ၢ်ဆဲးယိၤ အချံဒိၣ်ကလၢာ်ယိၤဘၣ်, ယယိၤလၢမး, ယယိၤဘၣ်ခံတိၤလီၤမး ကဲဒီပုၢ်ဝဲၢ်နီၤ, တနံၤညါဒီး ဃုအီၣ်ဃုအီမုာ်မးနီၤ ဃုမးနီၤ, ဃုလၢခီၣ်ဘ့ၣ်ပူၤန့ၣ်အါမးက့ဒီပုၢ်ဝဲၢ်, တခီညါဒီး ပဟးသးအီထံဘျီလၢကဲထံလီၤသံးအလံမးနီၤ, ညါဂီၤမ့ၢ်အါမးနီၤ, ပမၤမးတလၢၤဘၣ်, တၢ်ကိၢ်, တၢ်ပျီပူၤယါန့ၣ် မုၢ်တဆဲးလီၤဒီးနီၤဘၣ် တၢ်ကိၢ်နီၤ ဃုမးနီၤ, တၢ်ကိၢ်တဝံၤဟးယၤတဘၣ်, ဘူၣ်ကပ့ၤလိၤ, လဲၤထီၣ်လၢလ့ကျါဒ်မုာ်မးဒီး, တၢ်ခုၣ်ဒီးလ့ခီၣ်ထံး, ကဲဒီပုၢ်ဝဲၢ်နီၤ, တနံၤညါဒီးအီၣ်အီဝံၤလံနီၤ ပကမၤကတၢၢ်ကလီၤနီၤ, ဒီးပစံးဘျုးအါပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဲဘၣ်ဆီၣ်န့ၢ်ဒီးပှၤစ့မုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share သမူကိးကွၢ်လီၤ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး, တၢ်ဘျုးဖးဒိၣ်အိၣ်ဆ့ၣ်ကျၢၤကိးဂၤဒဲး, สวัสดีครับ.